စံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ် လၢဆိၣ်ဂ့ၤပှၤ ဟ့ၣ်ကဒီးပှၤမုၢ်ဂီၤဃံလၤ တၢ်ဆၢကတီၢ်တၢ်ခွဲးတၢ်ယာ်လၢအဂ့ၤ ဒ်သိးပကဟဲဒီးဘူၣ်ထီၣ်ဘါထီၣ်ဘၣ်အီၤအဃိန့ၣ်လီၤ. ဒီးတၢ်ဆိကတၢၢ် ပကဆၢဂ့ၤသကိးကစၢ်ယ့ၣ်ၡူးခရံာ်, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒီးဒ်န့ၣ်အသိးလီၤ ပဝဲလၢအိၣ်လၢကီၢ်ပူၤမ့ၢ်ဂ့ၤ, ပဝဲလၢအိၣ်လၢကီၢ်ချၢမ့ၢ်ဂ့ၤ, ဒီးပဝဲလၢအိၣ်လၢကီၢ်ဆၢမ့ၢ်ဂ့ၤ, ဒီးပဝဲလၢအိၣ်လၢဆဲးကျိးန့ၢ်တီၤမ့ၢ်ဂ့ၤ, လၢသရိာ်ပူၤသ့ၣ်တဖၣ်ကိးဂၤဒဲး, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, မ်သုဘၣ်မုာ်ထီဘိန့ၣ်တက့ၢ်. ဒီးယကဖးဒိကနၣ်လံာ်စီဆှံတဆၢ, ဝံၤဒီးဘါထုကဖၣ်ကွဲမုာ်ယွၤစ့ၢ်ကီးန့ၣ်လီၤ. ယွၤဧၢ, ယကိးထီၣ်နၤလၢတၢ်ယိာ်အပူၤလီၤ. ကစၢ်ဧၢ, ဒိကနၣ်အလၤယကလုၢ်တက့ၢ်. ပာ်ကနၣ်နနၢ်လၢယဃ့ကညးတၢ်အကလုၢ်တက့ၢ်. ယွၤဧၢ, နမ့ၢ်ကွၢ်ဟုၣ်ပလီၤကမၣ်တၢ်ဒီး, ကစၢ်ဧၢ, မ့ၢ်မတၤကဆၢထၢၣ်တဂၤလဲၣ်. ဘၣ်ဆၣ်ဒီးနမၤပူၤမၤဖျဲးတၢ်ဒ်သိးပှၤကပျံၤနၤလီၤ. ဘါထုကဖၣ်, ပၢ်သးဘိယွၤဧၢ, နဘျုးဒီးနတၢ်ဆိၣ်ဂ့ၤအဃိ, ဒီးတနၤညါပမံဘၣ်မုၢ်ခုၣ် ပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, တကးဒံးဘၣ်အမဲာ်ညါ ပဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်, ဒီးပဒိးန့ၢ်ဘၣ်စ့ၢ်ကီး တၢ်မူအသါ လၢနဟ့ၣ်ဒံးပှၤအဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ကစၢ်ဧၢ, ပစံးဘျုးက့ၤနၤ လၢနဆိၣ်ဂ့ၤပှၤ နဟ့ၣ်ပှၤတၢ်မူအသါ ဒ်သိးပကလဲၤက့ၤဖံးမၤဘၣ်ဒံး, ဒီးကဲဘျုးကဲဖှိၣ် ကဲထီၣ်ဒံးတၢ်ဆိၣ်ဂ့ၤဆိၣ်ဝါအဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒ်နတၢ်တိာ်အသိး ဒုဒီးပမၤမ့ၢ်တလၢပှဲၤဘၣ်ဆၣ်သနာ်က့, ကစၢ်ဧၢ, ပစံးဘျုးက့ၤနၤဒိၣ်မး လၢနပျၢ်ပှၤ နအဲၣ်ပှၤ နဆိၣ်ဂ့ၤဒံးပှၤအဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. မုၢ်တဂီၤညါအံၤ တချုးလၢပလဲၤက့ၤဖံးမၤပအီၣ်ပအီပအိၣ်ပဆိး, ဒီးတနီၤလၢမံအိၣ်ဘှံးအိၣ်သါဒံးဘၣ်ဒီး, ပဟဲဆူကစၢ်သးဘိယွၤအအိၣ် လၢပတၢ်ဟဲရ့လိာ်ဘၣ်ပသးဒီးကစၢ်သးဘိယွၤ, ဒီးဟဲဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤအပူၤ, ဝံသးစူၤဟဲလီၤအိၣ်ဒီးပှၤ, ဒီးတကးဒံးဘၣ်ဆိၣ်ဂ့ၤသးကညီၤဘၣ်စ့ၢ်ကီးတၢ်ကစီၣ် လၢပကနၢ်ဟူဘၣ်လၢမုၢ်တဂီၤညါအံၤ ကစၢ်ယွၤကလုၢ်ကထါသ့ၣ်တဖၣ်လၢကသီၣ်ထီၣ်, ကမ့ၢ်ဒၣ်ဝဲနကတိၤတၢ်ဒီးပှၤ, ဒီးကစၢ်သးဘိယွၤကဆိၣ်ဂ့ၤဒံးပှၤ, ဆိၣ်ဂ့ၤသးကညီၤဘၣ်စ့ၢ်ကီး တၢ်ထုကဖၣ်စ့ၢ်ကီးလၢမုၢ်တဂီၤညါအံၤကသီၣ်ထီၣ်စ့ၢ်ကီး, ကမ့ၢ်ဒၣ်ဝဲတၢ်လၢအဘၣ်ကစၢ်သးန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပပုၢ်သ့ၣ်တဖၣ်လၢကဖီၣ်န့ၢ်ပှၤစဲးဖီကဟၣ် ဟ့ၣ်ကူၣ်သိၣ်လိအီၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးစဲးဖီကဟၣ်တၢ်ပီးတၢ်လီလၢပကသူစွဲအီၤသ့ၣ်တဖၣ် တၢ်ခဲလၢာ်ကလဲၤအသးဘၣ်လီၢ်ဘၣ်စး, ဒီးတကးဒံးဘၣ်အမဲာ်ညါ ဆိၣ်ဂ့ၤက့ၤစ့ၢ်ကီးတၢ်သူၣ်ဝံၣ်သးဆၢလၢကသီၣ်ထီၣ်လၢမုၢ်တဂီၤညါအံၤမ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီး ပဖိမုၣ်လၢကဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးဆိၣ်ဂ့ၤဘၣ်စ့ၢ်ကီးယွၤပှၤဂီၢ်မုၢ် ယွၤပှၤစီဆှံသ့ၣ်တဖၣ်လၢအိၣ်လၢထံဂုၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ လၢဆဲးကျိးန့ၢ်တီၤ ဒီးလၢသရိာ်ပူၤအံၤမ့ၢ်ဂ့ၤ, ကိးဂၤဒဲးလၢပတၢ်ဟဲဒီးသုးဘူးအသးဆူကစၢ်သးဘိယွၤအအိၣ်, ကစၢ်သးဘိယွၤကတူၢ်လိာ်က့ၤပှၤ, ဒီးပတၢ်ဟဲတဘျီညါအံၤစ့ၢ်ကီး ကမ့ၢ်ဒၣ်ဝဲလၢသူၣ်လၢသးနီၢ်နီၢ်, သုတမ့ၢ်လၢတၢ်ဖျါလၢခိဒီးတၢ်ကလီကလီတဂ့ၤ, ပကအိၣ်ဒီးတၢ်သူၣ်စဲသးစဲ ဒီးတၢ်အဲၣ်ကစၢ်သးဘိယွၤနီၢ်နီၢ်ကသ့ဝဲန့ၣ် မၤစၢၤက့ၤပှၤစ့ၢ်ကီးန့ၣ်တက့ၢ်. ပဟ့ၣ်လီၤအးလီၤက့ၤပသးပနီၢ်ခိ လၢကစၢ်သးဘိယွၤအစုပူၤ လၢဆၢကတီၢ်နၣ်ရံၣ်ခဲအံၤ လၢပတၢ်ဘူၣ်တၢ်ဘါတဘျီညါအံၤ, ဝံသးစူၤအိၣ်ဒီးပှၤ လဲၤတၢ်ဒီးပှၤ ပၢဒီးပၢၤပှၤ ဒ်တၢ်ဘၣ်နသးလၢခရံာ်မံၤအဃိ ပဃ့နၤလီၤပၢ်သးဘိယွၤပစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤ ပကသးဝံၣ်သကိး ထါသီ 108, ထါသီ 108, ကစၢ်ယ့ၣ်ၡူးပမ့ၢ်အဲၣ်. စံးဘျုးဘၣ်က့ၤပသရၣ်မုၣ်သ့ၣ်တဖၣ် လၢဆှၢပှၤလၢတၢ်သးဝံၣ် ဃုာ်ဒီးပဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ဒီးခဲအံၤ ဆၢကတီၢ်နၣ်ရံၣ်ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်မူၡ့အစုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢတနံၤညါအံၤ ကစၢ်ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးပာ်မူဒံးပှၤ, ဒီးပအိၣ်မူဘၣ်ဒံးလၢမုၢ်တနံၤအတၢ်လဲၤခီဖျိအဒိၣ်ကတၢၢ် တချုးလၢပဖံးပမၤဒံးဘၣ်န့ၣ်ဒီး ပအးလီၤဆိဘၣ်ပတၢ်ဆၢကတီၢ် ဒီးတၢ်ခဲလၢာ်ခဲဆ့လၢကစၢ်ယွၤအစုပူၤလၢအဆိကတၢၢ်အဃိဒီး ယနာ်လၢကမ့ၢ်တၢ်ဆိၣ်ဂ့ၤလၢပဝဲကိးဒံနီၢ်ဂၤဒဲး လၢမုၢ်တနံၤအတၢ်အိၣ်မူတၢ်လဲၤခီဖျိ လၢကစၢ်အတၢ်ပာ်မူပှၤမ့ၢ်ဂ့ၤ, ဒီးလၢပတၢ်ဘူၣ်သကိးဘါသကိးလၢတၢ်သးတဖျၢၣ်ဃီမ့ၢ်ဂ့ၤ, ပစံးဘျုးကစၢ်ယွၤ ဒီးပစံးဘျုးလိာ်သကိးပသးစ့ၢ်ကီးန့ၣ်လီၤ. ဒီးသးအိၣ်ဖးဖျါထီၣ်ယဲဒၣ်လံာ်စီဆှံတတီၤ လၢမုၢ်ဂီၤနၣ်ရံၣ်အံၤ ပကဟံးန့ၢ်သးအတၢ်ဂံၢ်တၢ်ဘါ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. မ့ၢ်ဝဲဒၣ်လၢလံာ်တၢ်ကတိၤဒိ အဆၢဒိၣ် 14 အဆၢဖိ 27, လံာ်တၢ်ကတိၤဒိ အဆၢဒိၣ် 14 အဆၢဖိ 27, တၢ်ပျံၤယွၤန့ၣ်မ့ၢ်တၢ်မူအထံပူၤ, ဒ်သိးပှၤကဟးဆှဲးတၢ်သံအပျံၤသကွီၤလီၤ. တၢ်ပျံၤယွၤန့ၣ်မ့ၢ်တၢ်မူအထံပူၤ, ဒ်သိးပှၤကဟးဆှဲးတၢ်သံအပျံၤသကွီၤလီၤ. ပမၤလိတ့ၢ်လၢပူၤကွံာ်အနွံသ့ၣ်တဖၣ်, ဘၣ်ဃးလၢတၢ်ပျံၤကစၢ်ယွၤ မ့ၢ်တၢ်သ့ၣ်ညါ, ဒီးတၢ်နီၤဖးတၢ်ဂ့ၤတၢ်အၢ, ဒီးမဟါတနွံန့ၣ် ပမၤလိအါထီၣ် တၢ်ပျံၤကစၢ်ယွၤန့ၣ် မ့ၢ်တၢ်သးဘၣ်အၢ, တၢ်သးဟ့တၢ်အၢ, အဝဲအံၤစ့ၢ်ကီးမဟါတနွံပမၤလိအီၤ, ဒီးပဟံးန့ၢ်က့ၤလၢ တၢ်လၢတၢ်ပျံၤကစၢ်ယွၤန့ၣ် ဟဲဟ့ၣ်ပှၤတၢ်ကူၣ်သ့လၢနီၢ်သး လၢပတၢ်လဲၤခီဖျိအပူၤ, တၢ်လၢပကဘၣ်ဖံးဘၣ်မၤအီၤသ့ၣ်တဖၣ်, ဒ်သိးလၢပနီၤဖးအီၤကသ့အဂီၢ်စ့ၢ်ကီးန့ၣ် မဟါတနွံပမၤလိတ့ၢ်အီၤ, ဒီးတနွံညါအံၤန့ၣ် ပကမၤလိဝဲဒၣ် တၢ်ပျံၤကစၢ်ယွၤန့ၣ်မ့ၢ်တၢ်မူလီၤ. တၢ်မူလၢတမ့ၢ်ထဲလၢအခဲအံၤဘၣ်, တၢ်မူလီၤထူလီၤယိာ် လၢပှၤဂၤဟ့ၣ်ပှၤတန့ၢ်တသ့, အဝဲအံၤန့ၣ် ကစၢ်လၢပဘါအီၤ, ဒီးကစၢ်လၢပစူၢ်အီၤနာ်အီၤဒ်အမ့ၢ်ခရံာ်, ဒီးအဒိၣ်ကတၢၢ်တၢ်လၢပဝဲ ပှၤကူပှၤကညီ ပပာ်ဖှိၣ်ထီၣ်က့ၤပတၢ်မ့ၢ်တၢ် လၢကစၢ်ယွၤအပူၤဒ်အမ့ၢ် တၢ်ယူးယီၣ်ကစၢ်ယွၤ, တၢ်ပာ်ဒိၣ်ကစၢ်ယွၤ, တၢ်ပျံၤကစၢ်ယွၤစ့ၢ်ကီးန့ၣ်လီၤ. ဒီးပမ့ၢ်တဲ တၢ်မူ, တချုးလၢပတဲတၢ်မူအဂ့ၢ်ဒံးဘၣ်န့ၣ်ဒီး လံာ်စီဆှံအတၢ်မ့ၢ်တၢ်တီပာ်ဖျါထီၣ်ဝဲဒၣ်လၢတၢ်မူအထံပူၤဘၣ်နီၤ. လၢစိၤဆၢကတီၢ်ခဲအံၤဒၣ်လဲာ်န့ၣ် ပဝဲကိးဒံနီၢ်ဂၤဒဲးနာ်က့န့ၣ် ပကတဲလဲၣ် ပတၢ်ဘၣ်ထွဲဒီးထံပူၤန့ၣ် အဝဲအိၣ်ဝဲဒၣ်လီၤ. တၢ်လၢထံပူၤတပူၤန့ၣ် အဝဲနဘၣ်မၤသီထီၣ်အီၤ တၢ်တပီၢ်တၢ်တဃၣ်သ့ၣ်တဖၣ်မ့ၢ်နုာ်ထီၣ် တနံၣ်ခံနံၣ်အတီၢ်ပူၤန့ၣ် ပမ့ၢ်တဲလၢပတၢ်ကတိၤစ့ၢ် နဘၣ်ဖီၣ်လီၤအီၤ, နဘၣ်ဒၢးကွံာ်ထံခဲလၢာ်ခဲဆ့, နဘၣ်မၤကဆှီကွံာ်ခဲလၢာ်ခဲဆ့, ဒီးမ့ၢ်န့ၣ် ထံအသီန့ၣ် ဟဲက့ၤအိၣ်ထီၣ်က့ၤ. နာ်သက့ဒီးအခဲအံၤန့ၣ် ဘၣ်ဃးလၢထံပူၤအီၤန့ၣ် ပှၤသူစှၤလီၤဖးဒိၣ်, အါဒၣ်တက့ၢ်န့ၣ် ပှၤခူၣ်ဝဲဒၣ်ထံ ဒီးပှၤဟံးဝဲဒၣ်တဘျီဃီလၢစဲးဒ်န့ၣ် စးမ့ၢ်နာ်က့ဒီးအိၣ်ထီၣ်ဝဲဒၣ်. နာ်သက့ဒီး ယတဲတၢ်ဂ့ၢ်အံၤဒီးလၢညါ ပလဲၤတၢ်သးခုကစီၣ်တၢ်ဖံးတၢ်မၤ ကိးဝဲဒၣ်လၢထံမူဘၣ်နီၤ, အဝဲန့ၣ် တလီၤသံးနီတဘျီဘၣ်, ထံဖိန့ၣ်အိၣ်လီၤတစဲးဖိလီၤ. နာ်သက့န့ၣ် နဒၢးအီၤန့ၣ် နသူအီၤန့ၣ် နလူၤထံန့ၣ် နမၤတၢ်န့ၣ်ခဲလၢာ်ခဲဆ့, အနီၢ်နီၢ်န့ၣ် အတကွီၢ်န့ၣ် မ့ၢ်တအိၣ်ဒ်သိးလၢထံပူၤတပူၤဘၣ်. နာ်က့န့ၣ်ဒီး မ့ၢ်ဒၣ်တၢ်ဖိအံၣ်အံၣ်ဖိ တၢ်ဖိဆံးဆံးဖိနာ်သက့န့ၣ်ဒီး အဟ့ၣ်ထီၣ်ဝဲဒၣ် အထံန့ၣ် ထီဘိတထံၣ်ဃီဘၣ်နီၤ. ဒီးလၢညါပလဲၤလၢ ယသ့ၣ်နီၣ်က့ၤတဘျီစ့ၢ်ကီးလၢ ယလဲၤဘၣ်လၢမိၢ်ခံ လၢလၢၢ်ဃါလိာ်ခရံာ်တၢ်အိၣ်ဖှိၣ်ဖဲန့ၣ် လဲၤဟးဒီးလဲၤထံၣ်ဒီးတံၤသကိးသ့ၣ်တဖၣ်အဆၢကတီၢ် အဝဲသ့ၣ်လဲၤဆှၢ လဲၤဟးစၢၤပှၤလၢ ယ့ၣ်ပူၣ်စဲမ့ၢ်နီၤ, တၢ်လီၢ်တခါန့ၣ် မုာ်ဒိၣ်မး ပှၤအါဂၤစ့ၢ်ကီးလဲၤဝဲဒၣ်, ဒီးထံတခါန့ၣ်အိၣ်ဒီးအခုၣ်ဒီးအိၣ်ဒီးအကိၢ်, လၢအကိၢ်တခီပၤန့ၣ် အဝဲနမ့ၢ်လဲၤစိာ်ဆီဒံၣ်န့ၣ် နသၢနုာ်တထိၣ်ဖိန့ၣ် ဆီဒံၣ်န့ၣ်မံလီၤ. ဒီးဖဲန့ၣ်န့ၣ် ပညါလၢပလဲၤအိၣ်လၢအဟံၣ်န့ၣ် အဝဲတဲဝဲဒၣ် သုမ့ၢ်ဟဲတုၤလၢတၢ်လီၢ်ဖဲအံၤန့ၣ် သုဘၣ် လဲၤနီၤ, သုဘၣ်လဲၤဟးလၢတၢ်လီၢ်ဖဲန့ၣ် အိၣ်ဒီးမ့ၢ်တၢ်လၢအပျီၣ်, ဒီးအဝဲသ့ၣ်နာ်ဝဲဘၣ်နီၤ, အတၢ်နာ်ထဲအဝဲသ့ၣ် တၢ်လၢအခံစားဘၣ်ဝဲဘၣ်, အမ့ၢ်လဲၤလူၤဝဲဒၣ် ထံအကိၢ်လၢအမ့ၢ်ယ့ၣ်ပူၤစဲဝဲန့ၣ်န့ၣ် ဒ်သိးတၢ်တကံတကါသ့ၣ်တဖၣ်န့ၣ် ဘျါမ့ၢ်နီၤ, ဒီးထံတခါန့ၣ်န့ၣ် အတမ့ၢ်ဒ်သိးလၢနဟံၣ်ယဟံၣ် ပှၤဒိဒီးထံချီဒီး ပှၤလူၤဒ်န့ၣ်ဘၣ်, အဝဲန့ၣ်ဟဲထီၣ်ဝဲဒၣ်လၢသဘာဝ လၢ nature အတၢ်မ့ၢ်တၢ်အဃိန့ၣ်ဒီး ဖဲလၢအဝဲသ့ၣ်မ့ၢ်လဲၤလူၤဝဲအဆၢကတီၢ်န့ၣ် ဒ်သိးပှၤသးပှၢ်သ့ၣ်တဖၣ် တၢ်တကံပဝံမ့ၢ်ဂ့ၤ ဒူဆါခီၣ်ဆါအံၤတၢ်သ့ၣ်တဖၣ်န့ၣ် ဘူးဘျါက့ၤဘၣ်. ဘၣ်ဆၣ်ထံတခါန့ၣ် ကိၢ်ဒိၣ်မး, နမ့ၢ်လဲၤဒီလီၤနသးန့ၣ် ဒ်သိးလီၤလၢပှၤလူနၤလၢ ထံချီအဃိန့ၣ် ယဲယတူၢ်တန့ၢ်ဘၣ်, ယနီၢ်ကစၢ်ဒီတဂၤန့ၣ် ယမၤတန့ၢ်ဘၣ်. ဘၣ်ဆၣ်ပှၤလၢအမၤဝဲန့ၢ်ဒုဒီး ကဲထီၣ်လၢတၢ်ဆိၣ်ဂ့ၤဆိၣ်ဝါလၢနီၢ်ခိတၢ်ဂံၢ်စၢ်ဘါစၢ်ဘၣ်နီၤ, လၢကဘူၣ်က့ၤဘျါက့ၤအဂီၢ် ဒီးလၢမ့မ့ၢ်ထံလၢအခုၣ်တခါဒုဒီးအခုၣ်လီၤ. နီၢ်နီၢ်န့ၣ် ဟဲလီၤလီၤတဘိဃီတကျိၤဃီလီၤ. ဘၣ်ဆၣ်နီၤဖးက့ၤအသးလၢထံအခုၣ်ဒီးထံအကိၢ်ဘၣ်နီၤ. အဝဲအမ့ၢ်တၢ်လၢ nature ကစၢ်ယွၤအတၢ်ဘၣ်တ့လၢလီၤလိၢ်လီၤလး ဒီးလၢပမ့ၢ်ကွၢ်လၢပကီၢ်ပယီၤအတၢ်အိၣ်သးန့ၣ် ဘၣ်ဃးလၢထံကိၢ်ထံခုၣ်ဒ်အံၤန့ၣ် တၢ်လီၢ်လၢအမံၤဟူသၣ်ဖျါသ့ၣ်တဖၣ်ဒုဒီး အိၣ်ဝဲဒၣ်အါမးန့ၣ် အဝဲအံၤပထံၣ်ဘၣ်ဘၣ်နီၤ. အဃိသတးဒီးယအဲၣ်ဒိးတဲလၢ တၢ်မူအထံပူၤလၢ နီၢ်ခိနီၢ်ခီတမ့ၢ်ဘၣ်လၢသူၣ်လၢသးဘၣ်နီၤ. အဝဲန့ၣ်ကဘၣ်မ့ၢ်တၢ်လၢအအိၣ်လၢ ပတၢ်လဲၤခီဖျိအပူၤ, အဝဲအံၤမ့ၢ်တအိၣ်လၢပတၢ်လဲၤခီဖျိအပူၤန့ၣ် မ့ၢ်တၢ်လၢအလီၤပျံၤဒိၣ်မးန့ၣ် မ့ၢ်တၢ်တခါလၢယအဲၣ်ဒိးတဲလၢတၢ်ကတိၤလၢညါစ့ၢ်ကီးန့ၣ်လီၤ. အဃိသတးဒီးဘၣ်ဃးလၢ တၢ်ပျံၤယွၤန့ၣ် မ့ၢ်တၢ်မူလီၤ. ဘၣ်ဆၣ်ပှၤလၢအတပျံၤယွၤဒုဒီး အတၢ်အကတၢၢ်ဒ်န့ၣ် ကမ့ၢ်ဒၣ်တၢ်သံ, အဝဲဒုဒီး အဝဲပသမၢအီၤအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိဒီးသးအိၣ်မၤလိအါထီၣ်ဝဲဒၣ်လၢလံာ်မးသဲ 25 ဖဲန့ၣ် မ့ၢ် လံာ်စီဆှံတခါလၢပဖးတ့ၢ်အီၤ ပမၤလိတ့ၢ်အီၤအါဘျီ, ဘၣ်ဆၣ်လၢမုၢ်ဂီၤနၣ်ရံၣ်အံၤစ့ၢ်ကီး ပသးအိၣ်မၤလိဒီးဒုးသ့ၣ်နီၣ်လိာ်သကိးပသးစ့ၢ်ကီးန့ၣ်လီၤ. အဝဲအံၤန့ၣ်ဘၣ်ဃးဒီး လံာ်မးသဲ 24:25 န့ၣ် အဝဲသ့ၣ်ခံဆၢဒိၣ်န့ၣ် အတၢ်ဘၣ်ထွဲအိၣ်ဝဲဒၣ်ဒိၣ်မး လၢတၢ်ကမၤအသးသ့ၣ်တဖၣ် လၢပမ့ၢ်တဲလၢ ဘေးဒဏ်ကြီးကာလ ဘၣ်နီၤ, တၢ်ကမၤအသးလၢစိၤဆၢကတီၢ်သ့ၣ်တဖၣ်, အိၣ်ဒီးလၢခံကစၢ်ခရံာ်မ့ၢ်ဟဲတၢ်ကမၤအသးသ့ၣ်တဖၣ်, တချုးလၢခရံာ်ဟဲတၢ်ကမၤအသးသ့ၣ်တဖၣ်, အဝဲ လံာ်စီဆှံခံဆၢဒိၣ်အံၤန့ၣ် မ့ၢ်တၢ်လၢအလဲၤသဃဲၤလိာ်အသး လၢဒုးသ့ၣ်နီၣ်လိာ်သကိး, ဒုးသ့ၣ်ညါအါထီၣ်ပှၤလၢတၢ်ကမၤအသးလၢခ့ခါခဲအံၤမ့ၢ်ဂ့ၤ, တၢ်ကမၤအသးလၢဆူညါတၢ်လဲၤခီဖျိမ့ၢ်ဂ့ၤ. အဃိသတးဒီး ပမ့ၢ်ကွၢ်လၢလံာ်မးသဲ 25 အဆၢဖိ 1 တုၤလၢ 13 န့ၣ် မ့ၢ်ဝဲဒၣ်မုၣ်ကနီၤဆံဆဲၣ်ဂၤအဂ့ၢ်, ဒီးဖဲန့ၣ်န့ၣ် လံာ်စီဆှံအတၢ်မ့ၢ်တၢ်တီ ဒိလီၤဝဲဒၣ် ပာ်ဖျါထီၣ်ဝဲဒၣ်လၢ မူခိၣ်အဘီအမုၢ်န့ၣ် ဘၣ်တၢ်ဒိလီၤအီၤလၢ မုၣ်ကနီၤဆံဆဲၣ်ဂၤ, ဒီးတလးမူးပိာ်ခွါလၢကဟဲလၢပကဘၣ်သဂၢၢ်အီၤ, ဒီးဖဲန့ၣ်န့ၣ် လံာ်စီဆှံအတၢ်မ့ၢ်တၢ်တီနာ်က့ ပာ်ဖျါဝဲလီၤတံၢ်လီၤဆဲးလီၤ. လံာ်စီဆှံအတၢ်မ့ၢ်တၢ်တီ ပာ်ဖျါဝဲဒ်အမ့ၢ်ပှၤဟးဂီၤဖိ ဒီးပှၤကူၣ်တၢ်သ့, ပှၤဟးဂီၤဖိယဲၢ်ဂၤ ဒီးပှၤကူၣ်တၢ်သ့ယဲၢ်ဂၤ, ဒီးဖဲန့ၣ်န့ၣ် ပကထံၣ်ဘၣ်လၢလံာ်စီဆှံအတၢ်မ့ၢ်တၢ်တီပာ်ဖျါဝဲဒၣ်လၢမ့ၣ်အူဒၢဘၣ်, မ့ၣ်အူဒၢန့ၣ် အဝဲအံၤန့ၣ် အခီပညီပာ်ဖျါထီၣ်ဝဲဒၣ်လၢတၢ်မူဘၣ်, ပှၤကိးဂၤဒဲးန့ၣ်အိၣ်ဒီးအတၢ်မူ, အိၣ်ဒီးမ့မ့ၢ်လၢသိ လၢမ့ၣ်အူဒၢ ဒီးသိလၢညါပနီၢ်ဆံးဆံးဒုန့ၣ် ပှၤတဲပၠးပှၤဒ်သိးတၢ်တဲဒီး ပထံၣ်မှံဒၣ်ဒ်သိးလၢမ့ၣ်အူဒၢဒီး ယနၣ်စံၣ်လၢပဘၣ်သီနုာ်အီၤ ဒီးမၤဒီးပမ့ၢ်ဒွဲၣ်ထီၣ်ဒီးကပီၤထီၣ်ဘၣ်. နာ်သက့ဒီးဖဲလၢ ပသးဟဲန့ၢ်ထီၣ်အဆၢကတီၢ်န့ၣ် တၢ်အကံၢ်အလဲနီၢ်နီၢ်လၢပဘၣ်ပာ်သူၣ်ပာ်သးက့ၤအီၤန့ၣ် တၢ်လၢသိအီၤန့ၣ်မ့ၢ်ဝဲဒၣ် သးမုၢ်စီဆှံအတၢ်မၤန့ၣ် ကဘၣ်အိၣ်လၢပပူၤဘၣ်. မ့ၣ်အူဒၢလၢအမ့ၢ်တၢ်မူဝဲအံၤ, ဒီးသိလၢအမ့ၢ်သးစီဆှံအတၢ်မၤန့ၣ် ကဘၣ်အိၣ်လၢပပူၤ ဒီးပကဘၣ်မ့ၢ်ပှၤသ့ၣ်တဖၣ်လၢအလဲလိာ်အသး, အဘီအသးဘၣ်, အအိၣ်ကတီၤအသးဘၣ်, အကတဲာ်ကတီၤအသး, အဝဲမ့ၢ်စ့ၢ်ကီးတၢ်တခါလၢပဘၣ်ပာ်သူၣ်ပာ်သး လၢအဆၢဖိ 5 န့ၣ်, ယဖးဒီးကဲထီၣ်သးအတၢ်ဂံၢ်တၢ်ဘါလၢ ဒီးတလးမူးပိာ်ခွါန့ၣ် မၤယံာ်မၤနီၢ်အသးအဖၢမုၢ်ဒီး အဝဲသ့ၣ်မံခ့ဝဲ, ဒီးမံသပ့ၤဝဲခဲလၢာ်လီၤ. တၢ်ကတိၤလၢအမ့ၢ်မၤယံာ်မၤနီၢ်အသး, ပမ့ၢ်တဲန့ၣ် တၢ်မၤယံာ်မၤနီၢ်န့ၣ် မတၤတဂၤမးတကြိုက်ဘၣ်. အဒိန့ၣ် ပမ့ၢ်ဘၣ်ဟဲအိၣ်ခိးတၢ်ဖးယံာ်က့န့ၣ်လဲၣ် ပတကြိုက်ဘၣ်. ပှၤမ့ၢ်အိၣ်ခိးဘၣ်ပှၤနာ်က့န့ၣ် ပတကြိုက်ကီးဘၣ်. တၢ်မၤယံာ်မၤနီၢ်အသး, နာ်သက့န့ၣ်ဒီး လၢညါ ပဖုပဖံအစိၤကတည်းကန့ၣ် တဲဝဲဒၣ် ကစၢ်ခရံာ်န့ၣ် ကဟဲက့ၤကဒါက့ၤခံဘျီတဘျီနီၤ. နာ်သက့န့ၣ်ဒီး တုၤခဲအံၤန့ၣ် တဟဲဒံးဘၣ်. ပဖုပဖံအီၤန့ၣ်သံလံ, လၢပစိၤခဲအံၤဒၣ်လဲာ်န့ၣ် တဟဲဒံးဘၣ်. ဘၣ်ဆၣ်သနာ်က့ဒီး ပမ့ၢ်ကွၢ်အါထီၣ်က့ၤလၢ လံာ်ခံပ့းတရူးအပူၤဖဲန့ၣ်နာ်က့န့ၣ် ပကထံၣ်ဘၣ် တၢ်ကတိၤလၢအမ့ၢ်လၢ လံာ်ခံပ့းတရူး အဆၢဒိၣ် 3 ဖဲန့ၣ်မ့ၢ်နီၤ, အဆၢဒိၣ် 3 အဆၢဖိ 9 လၢအကတၢၢ်ဖိတဒ့န့ၣ် တဲဝဲဒၣ်, မ့မ့ၢ်မ့ၢ်အဝံသးစူၤသုဃဲးဃဲးလီၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. စီၤဖဲအံၤန့ၣ် ကစၢ်ခရံာ်အတၢ်မ့ၢ်တၢ်တီ, ဒီးယွၤအကလုၢ်ကထါတၢ်မ့ၢ်တၢ်တီအတၢ်ပာ်ဖျါန့ၣ် ကစၢ်န့ၣ်ဘၣ်ယိၣ်လၢပကဟးဂီၤအဃိ မၤယံာ်မၤနီၢ်အသး, ပမ့ၢ်တဲန့ၣ် ဟ့ၣ်ပှၤတၢ်ဆၢကတီၢ်ဟီ, ဟ့ၣ်ပှၤတၢ်ခွဲးတၢ်ယာ်ဟီ, ဒီးဘၣ်ဆၣ်ပဝဲန့ၣ် ပကတဲလၢအါ တုၤခဲအံၤ ကစၢ်ခရံာ်ဘၣ်မနုၤလၢတဟဲဒ်လဲၣ်, ပအိၣ်ခီတ့ၢ်လံအီၤလံ, ဒ်န့ၣ်စ့ၢ်မ့ၢ်ဘၣ်နီၤ. ယတဲဒ်ဒီးယသ့ၣ်နီၣ်လၢညါတဘျီနာ်က့န့ၣ် ယမိၢ်ဒီးယၤပအိၣ်လၢဟံၣ် ဒီးယတဲအီၤမိၢ်ဧၢ, အခဲအံၤန့ၣ် တၢ်ကနၣ်ထီၣ်လီၤလၢထံကီၢ်ဖဲလဲၣ်ဖဲလဲၣ်န့ၣ် ဒ်အံၤဒ်အံၤ ပဝဲပထံပကီၢ်န့ၣ် ဒ်အံၤဒ်အံၤ, အဘျီတဲဒၣ်အ့ တၢ်အဲၣ်ဒိးလၢကစၢ်ခရံာ်ကဟဲလီၤလံနီၤ. ဒီးယတဲအီၤ အဲၣ်ဒိးဒီးနကိးလီၤမၢ် ယတဲ, ဘီတဲဒၣ် တၢ်ကကိးလၢကိၤလၤဝါကျိာ်ဟီ တၢ်တကိးလၢပှၤကညီကျိာ်လၢၤဘၣ်. ဒီးယတဲနတၢ်ကိးကစၢ်ခရံာ်လၢကိၤလၤဝါကျိာ်ဒ်လဲၣ်. အဝဲတဲ Jesus on the ground အတဲဝဲဒၣ် ယမ့ၢ်တဲဂ့ၢ်ဒ်အံၤ အမ့ၢ်ဘါယွၤတဂီၤအံၤ ကသးထီၣ်ယၤတစဲး လၢညါယမ့ၢ်တဲနာ်က့ အသးထီၣ်ယၤ. ဒီးယတဲအဝဲနဆိကမိၣ်ကစၢ်ခရံာ်နၢ်ပၢၢ် တဲဒၣ် Jesus န့ၣ် ကစၢ်ခရံာ်မး on the ground အိၣ်လီၤလၢဟီၣ်ခိၣ်အံၤဒီးဟဲလီၤန့ၣ် အဲၣ်ဒိးတဲဝဲဒၣ်ဒ်န့ၣ်မးနီၤ. စီၤဖဲန့ၣ် ပအဲၣ်ဒိးတဲလၢ တဘျီဘျီန့ၣ် ပတၢ်တူၢ်ဘၣ်ခီၣ်ဘၣ်ဘၣ် ပတဲလၢအါ ပတူၢ်ဘၣ်တၢ်နးလံနီၤ တၢ်ဆၢကတီၢ်လၢအကီလံ ပအဲၣ်ဒိးလၢကစၢ်ခရံာ်ဟဲလံနီၤ. ကစၢ်ခရံာ်မ့ၢ်ဟဲတဘျီဃီဒီး ကနီၤဖးကွံာ်ပှၤဒီးဝံၤလီၤန့ၣ်နီၤ. နာ်သက့ဒီးဖဲအံၤအီၤန့ၣ် ကစၢ်အကလုၢ်ကထါသိၣ်လိပှၤလၢ အဝံသးစူၤပှၤဃဲးဃဲး ဒ်သိးလၢပသုတတုၤလၢတၢ်ဟးဂီၤ. ဖဲအံၤန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအသိၣ်လိပှၤ ယွၤကစၢ်ခရံာ်အနီၢ်ကစၢ်ဒၣ်ဝဲ မၤယံာ်မၤနီၢ်အသးန့ၣ် တမ့ၢ်လၢမတၤမးအဃိဘၣ်, မ့ၢ်ဒၣ်လၢနဃိယဃိလီၤ. လၢအဟ့ၣ်ပှၤတၢ်ဆၢကတီၢ်, လၢအဟ့ၣ်ပှၤတၢ်ခွဲးတၢ်ယာ်, လၢပကသ့ၣ်ညါလီၤပသး, လၢပကအိၣ်ကတဲာ်ကတီၤပသး, လၢပတၢ်လဲၤခီဖျိအပူၤ, ဒီးဖဲန့ၣ်န့ၣ် ပမ့ၢ်ဖးကွၢ်လၢ 6, 7, 8 ဖဲန့ၣ်နာ်က့န့ၣ် ပထံၣ်ဘၣ်လီၤ. လၢဖးဖီမုၢ်အဆၢကတီၢ်န့ၣ် တၢ်ကိးပသူထီၣ်ဟဲဝဲ, ဖဲန့ၣ်န့ၣ် တလးမူးပိာ်ခွါဟဲ, ဒီးပိာ်မုၣ်လၢအကူၣ်တၢ်သ့ယဲၢ်ဂၤဒုဒီး ထီကနဲလီၤ. မ့မ့ၢ်လၢအကူၣ်တၢ်တသ့လၢအဟးဂီၤယဲၢ်ဂၤဒုဒီး တၢ်ကီတၢ်ခဲလီၤ. တၢ်မုၢ်မးတအိၣ်ဘၣ်, ကဘၣ်မၤတၢ်မနုၤလဲၣ် မၤတဘၣ်ဘၣ်, လဲၤဃ့စ့ၢ်ကီး ပှၤဂၤနာ်က့န့ၣ် ဃ့တန့ၢ်ဘၣ်, လဲၤဃ့ၢ်ပှ့ၤ ဟဲက့ၤတခီန့ၣ် တၢ်ခဲလၢာ်ခဲဆ့ စဲၤခံလံနီၤ. ဖဲန့ၣ်အဆၢကတီၢ်န့ၣ် တၢ်ကတိၤလၢ 12 န့ၣ် တဲဝဲဒၣ်, ဘၣ်ဆၣ်ဒီး စံးဆၢတၢ်ဒီးစံးဝဲဒၣ်, ယစံးဘၣ်တဲဘၣ်သုတီတီအံၤ, ယတသ့ၣ်ညါဘၣ်သုဘၣ်. တၢ်ကတိၤတခါအံၤ လီၤသးဘၣ်ဒိဒိၣ်မးလီၤ, လီၤပျံၤအီၤလီၤ. ကစၢ်ခရံာ်မ့ၢ်တဲဘၣ်နၤယၤလၢ ယတသ့ၣ်ညါဘၣ်သုဘၣ်န့ၣ် သွါဘံၣ်, တၢ်အိၣ်မူလၢဟီၣ်ခိၣ်အံၤအီၤန့ၣ် ထါအီၤ, လၢခဲကိာ်တဃာ်လၢလရာ်ပူၤန့ၣ် နသံတန့ၢ်န့ၣ် နမူတန့ၢ်န့ၣ် လၢဖဲန့ၣ်လီၤထူလီၤယိာ်န့ၣ် မ့ၢ်တၢ်လၢအလီၤပျံၤဒိၣ်မးလီၤ. အဃိသတးဒီး လၢ 13 နာ်က့န့ၣ် ကစၢ်ယွၤအကလုၢ်ကထါသိၣ်လိပှၤလီၤ. မၤသးဒ်န့ၣ်ဒီး ဆိးသီတက့ၢ်. အဂ့ၢ်ဒ်အံၤ, အနံၤအသီအနၣ်ရံၣ် သုတသ့ၣ်ညါဘၣ်. အဝဲမ့ၢ်တၢ်မ့ၢ်တၢ်တီလီၤ. ထဲလၢပတၢ်အိၣ်မူတနံၤတနံၤ ပကသံခဲလၢာ် ပတသ့ၣ်ညါဘၣ်. ကစၢ်ခရံာ်ကဟဲက့ၤနာ်က့ ပတသ့ၣ်ညါဘၣ်. ထဲတမံၤန့ၣ် ဖဲအံၤန့ၣ်တၢ်လၢ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါအဒိၣ်ကတၢၢ်န့ၣ် ပှၤတဂၤလၢ ပှၤကညီတဂၤ, ဒီးပှၤကူပှၤကညီ ဒီးပှၤခရံာ်ဖိ လၢအသ့ၣ်အတဲလီၤအသးလၢယမ့ၢ်ယွၤအဖိန့ၣ် ပဘၣ်ပျံၤကစၢ်ယွၤ, လၢတၢ်ပျံၤကစၢ်ယွၤလၢမနုၤန့ၣ် တၢ်အိၣ်မူလၢအလဲလိာ်အသး ဒီးပမ့ၢ်တဲန့ၣ် ပကလဲလိာ်ပသးညီညီဒုဒီး တမ့ၢ်တၢ်လၢအညီဘၣ်. ပမ့ၢ်ဟီၣ်ခိၣ် ပသ့ၣ်ညါလီၤပသး ပတၢ်မ့ၢ်တၢ်အဃိန့ၣ် တညီဘၣ်. ဘၣ်ဆၣ်သနာ်က့ဒီး ဖဲအံၤန့ၣ် သိလၢအမ့ၢ်သးမုၢ်စီဆှံအတၢ်မၤအီၤ, အဝဲန့ၣ်ကဘၣ်အိၣ်လၢပပူၤ, တၢ်ဝဲန့ၣ်မ့ၢ်အိၣ်လၢပပူၤန့ၣ် ပဘှီပသးန့ၢ်. ဘၣ်ဆၣ်ဖဲအံၤန့ၣ် ကစၢ်ခရံာ်အတၢ်ကတိၤလၢတဲဝဲဒၣ်လၢ ယတသ့ၣ်ညါသုဘၣ်န့ၣ် အဝဲန့ၣ်မ့ၢ်ပှၤလၢအတဘှီအသးလီၤ. ပှၤလၢအတဘှီအသး ပှၤလၢအတပြောင်းလဲ, တမ့ၢ်လၢအတသ့ၣ်ညါခရံာ်တမ့ၢ်ဘၣ်, သ့ၣ်ညါဝဲ မ့ၤၡံယၤန့ၣ် ကဟဲက့ၤခံဘျီတဘျီ, အဝဲသ့ၣ်နာ်က့ခိးဝဲ, ဒ်သိးနၤယၤလီၤ ပဝဲနာ်က့ပခိး ကစၢ်ခရံာ်ကဟဲက့ၤကဒါက့ၤခံဘျီတဘျီ, ဘၣ်ဆၣ်လၢတၢ်ဆၢကတီၢ်အံၤအဖီခိၣ်န့ၣ် တၢ်လၢပဘၣ်လဲလိာ်ကွံာ်ပသးန့ၣ် ပဘၣ်လဲလီၤ. တၢ်ပာ်သူၣ်ပာ်သးမ့ၢ်ဂ့ၤ, တၢ်သကဲးပဝးမ့ၢ်ဂ့ၤ, တၢ်ခဲလၢာ်ခဲဆ့န့ၣ် ပဘၣ်လဲလိာ်ပသး, ဒီးခီဖျိလၢသးမုၣ်စီဆှံအတၢ်မၤအဃိန့ၣ် ပကမ့ၢ်က့ၤပှၤကူပှၤကညီလၢကဲထီၣ်က့ၤတၢ်မ့ၢ်တၢ်အသီလၢခရံာ်အပူၤ, လၢဖဲလၢကစၢ်ခရံာ်ဟဲက့ၤကဒါက့ၤခံဘျီတဘျီအဆၢကတီၢ်န့ၣ် ပကအိၣ်ဒီးတၢ်လၢတၢ်ပှဲၤ, လၢပညါပူၤန့ၣ် ကအိၣ်ဒီးသးမုၣ်စီဆှံအတၢ်မၤလၢလၢပှဲၤပှဲၤ, ဒီးပကသ့ဘီဘၣ်က့ၤပသးအဂီၢ်န့ၣ် မ့ၢ်တၢ်အကါဒိၣ် လၢပကဘၣ်အိၣ်ကတဲာ်ကတီၤပသး လၢပတၢ်လဲၤခီဖျိလၢတၢ်ပျံၤကစၢ်ယွၤန့ၣ် မ့ၢ်ဝဲဒၣ်တၢ်မူလီၤထူလီၤယိာ်, တမ့ၢ်တၢ်မူထဲလၢဟီၣ်ခိၣ်ဘၣ်, တၢ်မူလၢခဲကိာ်တဃၣ်န့ၣ် မ့ၢ်တၢ်အကါဒိၣ်ကတၢၢ်န့ၣ် အဝဲမ့ၢ်တၢ်တခါလၢပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ်န့ၣ် ယအဲၣ်ဒိးတဲယဲဒ်အံၤလီၤ. ပသ့ၣ်ညါတ့ၢ်လံတၢ်ဂ့ၤတၢ်အၢလံ, ဒီးပသးဟ့တ့ၢ်လံတၢ်အၢလံ, ပဂုာ်ကျဲးစၢးတ့ၢ်လံ, နာ်သက့န့ၣ်ဒီးတၢ်လၢအဆီၣ်တခူပှၤလၢအမ့ၢ်သးမုၣ်စီဆှံအတၢ်မၤစၢၤပှၤမ့ၢ်တအိၣ်ဒုန့ၣ် ကအိၣ်ဒၣ်တုၤလၢပနၢ်ဟူဒီးဝံၤန့ၢ်ပှၤလီၤ. နာ်သက့န့ၣ်ဒီးသးမုၣ်စီဆှံအတၢ်မၤန့ၣ် ကဘၣ်မ့ၢ်တၢ်လၢအပၢပှၤလၢကိးနံၤဒဲး ပတၢ်အိၣ်မူအပူၤ, လၢပကသ့ဘီဘၣ်က့ၤပသး, လၢကစၢ်ခရံာ်ဟ့ၣ်ပှၤတၢ်ဆၢကတီၢ်အခဲအံၤ, ခရံာ်မၤယံာ်မၤနီၢ်အသးအခဲအံၤန့ၣ် မ့ၢ်ဒၣ်လၢနဃိယဃိ, ဘၣ်သ့ၣ်သ့ၣ်န့ၣ် ကမ့ၢ်လၢယဘီယသးတန့ၢ်ဒံးအဃိ ခရံာ်ဟ့ၣ်ယၤတၢ်ဆၢကတီၢ်, ဘၣ်သ့ၣ်သ့ၣ်ကမ့ၢ်လၢနဘီနသးတန့ၢ်ဒံးအဃိ, ဒီးကမ့ၢ်လၢပဘီပသးတန့ၢ်ဒံးအဃိဒီး ကစၢ်ခရံာ်မၤယံာ်မၤနီၢ်အသးခီဖျိလၢအဝံသးစူၤပှၤဃဲးဃဲးလၢတၢ်ဆၢကတီၢ်အံၤန့ၣ် မ်ပကပာ်သူၣ်ပာ်သး, ဒီးထဲတမံၤဒ်ဒီး ပမ့ၢ်တ့ၢ်လံကစၢ်အဖိမုၣ်ဖိခွါသ့ၣ်တဖၣ်လၢအၢၣ်လီၤတူၢ်လိာ်ကစၢ်ခရံာ်အဃိန့ၣ်ဒီး တၢ်မူလီၤထူလီၤယိာ်လၢပကဒိးန့ၢ်ဘၣ်အီၤအံၤန့ၣ် မ်ကမ့ၢ်က့ၤတၢ်အိၣ်မူလၢအလဲလိာ် အဘီလိာ် ဒီးအဃၣ်လိာ်က့ၤအသး, ဒီးဖဲန့ၣ်န့ၣ် ပကသးခုဃုာ်ဘၣ်ဒီးတလါမူပိာ်ခွါ လၢမုၢ်နံၤခံကတၢၢ်အတၢ်မ့ၢ်တၢ်အပူၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး ဒီးတၢ်ဒုးသ့ၣ်နီၣ်လိာ်သကိးပသးလၢမုၢ်ဂီၤနၣ်ရံၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပဝဲပိာ်မုၣ်ပိာ်မၢၤသ့ၣ်တဖၣ်စ့ၢ်ကီးန့ၣ်လီၤ. စံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ်, ဒီးတကးဒံးဘၣ်ပစံးဘျုးဘၣ်စ့ၢ်ကီး ပသရၣ်မုၣ်မူၡယါ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, တကးဒံးဘၣ်ပစံးဘျုးဘၣ်စ့ၢ်ကီး ပပိာ်မုၣ်ကရၢ ဒီပုၢ်ဒီဝဲၢ်သ့ၣ်တဖၣ် လၢဟ့ၣ်ထီၣ်စ့ၢ်ကီးတၢ်သးဝံၣ်လၢအမုာ်အဃိန့ၣ်လီၤ. ဒီးခဲအံၤ ပကလဲၤဆူ တၢ်ထုကဖၣ်အဆၢကတီၢ်, ဒီးမုၢ်တဂီၤညါအံၤ ပှၤလၢကဘါထုကဖၣ်လၢပဂီၢ် ကမ့ၢ်ဝဲဒၣ် ပသရၣ်မုၣ်ဟဲဆၢစ့ၢ်ကီးန့ၣ်လီၤ. တၢ်ထုကဖၣ်အဂ့ၢ် ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးန့ၢ်သါခုသ့ၣ်တဖၣ်အဂီၢ်, ဒီးတနံၤညါအံၤ ပသ့ၣ်ညါဘၣ်စ့ၢ်ကီးလၢ ပတံၤသရၣ်သးဒံနိၣ်ကစၢ်ဒၣ်ဝဲ ချုးန့ၢ်စ့ၢ်ကီးနံၣ်အိၣ်ဖျဲၣ်ဆၢက့ၤ ပှဲၤထီၣ်ဝဲဒၣ်56ဝီတဝီ, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် လၢတၢ်သးခုကစီၣ်တၢ်ဖံးတၢ်မၤလၢခါဆူညါစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. တနံၤညါအံၤအိၣ်စ့ၢ်ကီးဒီးတၢ်ထုကဖၣ်ထါသွဲၣ် လၢပခရံာ်တၢ်အိၣ်ဖှိၣ်အတီၢ် လၢခိၣ်နၢ်သရၣ်သမါ ဒီးမိၢ်ပၢ်သ့ၣ်တဖၣ်လၢကနုာ်လီၤတၢ်ထုကဖၣ်သ့ၣ်တဖၣ်အဂီၢ်, ဒီးဟါခီအိၣ်စ့ၢ်ကီးဒီးဖးဖီမုၢ် တၢ်ဘူၣ်တၢ်ဘါ စ့ၢ်ကီးန့ၣ်လီၤ. ပကသ့ၣ်နီၣ်စ့ၢ်ကီးလၢတၢ်ဘူၣ်တၢ်ဘါဆၢကတီၢ်အဂီၢ် တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်က့ၤစ့ၢ်ကီးကစၢ်ယွၤ ဃုာ်ဒီးဒီပုၢ်ဒီဝဲၢ်ကိးဂၤ လၢပပုၢ်ဆၣ်ဒိၣ်ထူနီၢ်ကစၢ်ဒၣ်ဝဲ လၢစးထီၣ်လၢအိၣ်တဆူၣ် ဒီးတုၤလီၤလၢ ကစၢ်ယွၤကိးက့ၤအီၤ တၢ်ပာ်လီၤက့ၤဒဲဟီၣ်ခိၣ် တၢ်ရဲၣ်တၢ်ကျဲၤအပူၤစ့ၢ်ကီး ပဝဲခရံာ်တၢ်အိၣ်ဖှိၣ် မိၢ်ပၢ်သရၣ်သမါ ဒီပုၢ်ဒီဝဲၢ်သ့ၣ်တဖၣ် လၢဘါထုကဖၣ်ဆၢဂ့ၤဆၢဝါအီၤမ့ၢ်ဂ့ၤ, ဒီးဟ့ၣ်မၤဘူၣ်မၤတီၢ်အဝဲသ့ၣ်မ့ၢ်ဂ့ၤ, ပစံးဘျုးဘၣ်စ့ၢ်ကီးသုဒိၣ်မးစ့ၢ်ကီးန့ၣ်လီၤ. ဒီးတကးဒံးဘၣ်အမဲာ်ညါ ပဆၢဂ့ၤဘၣ်စ့ၢ်ကီး သုကိးဂၤဒဲး လၢသုတၢ်အိၣ်မူပူၤ သုကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤဆိၣ်ဝါထူးထူးတီၤတီၤစ့ၢ်ကီးန့ၣ်တက့ၢ်. ဒီးပှၤဆူးပှၤဆါသ့ၣ်တဖၣ် ဒ်ညီနုၢ်အသိးလီၤ. ပပုၢ်ဆၣ်လီၤအဲၣ်မ့ၢ်ဂ့ၤ, ပနီၢ်သရၣ်မုၣ်အ့ဘ့ၣ်မ့ၢ်ဂ့ၤ, တကးဒံးဘၣ် ပပုၢ်ဒ့မုၣ်စံးအံမိၢ်မ့ၢ်ဂ့ၤ, ဒီးပပုၢ်ဒ့မုၣ်ကလုာ်မုၣ်သ့ၣ်တဖၣ်လၢတၢ်ဆူးတၢ်ဆါ အိၣ်စ့ၢ်ကီးဒီးတၢ်ဆူးတၢ်ဆါလၢအလၢဒိၣ်သ့ၣ်တဖၣ်အဃိ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢဖိခွါစဲမၠဲၣ်မူ အဝဲဒုးအိၣ်လၢထံဖိမဲာ်ကဘီတပၤ အိၣ်ဒံးလၢလွံၢ်လါလီၤ. ခဲအံၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တနံၤညါအံၤလၢတၢ်ဒိးပၠးက့ၤအသးလၢတၢ်ဆါဟံၣ်အပူၤစ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ပဝဲပိာ်မုၣ်ကရၢသ့ၣ်တဖၣ် ပအိၣ်စ့ၢ်ကီးဒီးတၢ်ထုကဖၣ်ထါသွဲ လၢအိၣ်ဘှံးအါထီၣ်တသီ ဃုာ်ဒီးတၢ်ဖးသကိးလံာ်စီဆှံမ့ၢ်ဂ့ၤ, မုၢ်လွံၢ်နံၤ အိၣ်စ့ၢ်ကီးဒီးတၢ်ထုကဖၣ်ထါသွဲလၢပှၤဆူးပှၤဆါသ့ၣ်တဖၣ်အဂီၢ်မ့ၢ်ဂ့ၤ, ပကသ့ၣ်နီၣ်စ့ၢ်ကီး တၢ်ရဲၣ်တၢ်ကျဲၤသ့ၣ်တဖၣ် တၢ်ခဲလၢာ်ကလဲၤအသးဘၣ်လီၤဘၣ်စးဒီးပှၤလၢနုာ်လီၤ စ့ၢ်ကီးတၢ်ထုကဖၣ်သ့ၣ်တဖၣ်အဂီၢ်စ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂ့ၢ်သ့ၣ်တဖၣ် ဒ်အပူၤကွံာ်ဘၣ်တၢ်ပာ်ဖျါတ့ၢ်အီၤအိၣ်ဝဲအါမးအသိး, ပသရၣ်မုၣ်နီၢ်ကစၢ်ဒၣ်ဝဲ ဘါထုကဖၣ်ဝဲသ့စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်လၢမုၢ်တဂီၤညါအံၤအိၣ်ဒီးပှၤလဲၤတၢ်ဒီးပှၤ တၢ်ဘူၣ်တၢ်ဘါတၢ်ခဲလၢာ်လဲၤအသးဘၣ်လီၤဘၣ်စးအဃိန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပပုၢ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်, တကးဒံးဘၣ်တၢ်ကစီၣ်လၢအမုာ်လၢပသရၣ်မုၣ်မ့ၢ်ဂ့ၤ, တကးဒံးဘၣ်လၢတၢ်ထုကဖၣ်လၢခၢၣ်ကၢၣ်မ့ၢ်ဂ့ၤ, ပစံးဘျုးဘၣ်စ့ၢ်ကီး ပသရၣ်မုၣ်လၢကဘါထုကဖၣ်တၢ်, ပသရၣ်ဒိၣ်လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ဒီးတကးဒံးဘၣ် ပစံးဘျုးဘၣ်က့ၤ ပပုၢ်ဒ့မုၣ်သရၣ်မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, တကးဒံးဘၣ် မိၢ်ပိာ်မုၣ်ကရၢ သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးလၢ ဟဲဒီးမၤလၤကပီၤယွၤလၢမုၢ်တဂီၤညါအံၤလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, ယွၤပှၤဂီၢ်မုၢ်လၢလီၢ်ဘူးလီၢ်ယံၤ ထံဂုၤကီၢ်ဂၤထံလီၢ်ကီၢ်ပူၤ ထံဆၢကီၢ်ဆၢ ဆဲးကျိးန့ၢ်တီသ့ၣ်တဖၣ်ကိးဂၤဒဲး ဃုာ်ဒီးလၢသရိာ်ပူၤသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်မးစ့ၢ်ကီးန့ၣ်လီၤ. ကစၢ်ယွၤကအိၣ်ဒီးသုလဲၤတၢ်ဒီးသု, သုကဒိးန့ၢ်ဘၣ်သးတၢ်မုာ်တၢ်ခုၣ် သးတၢ်ဃူတၢ်ဖိးဝဲလၢယွၤ မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ခဲအံၤပကရူၢ်သကိးပမီထိၣ် မ့ၢ်ဝံၤဒီးတၢ်ထုကဖၣ် ဆၢကတီၢ်တၢ်သးဝံၣ်ထဲတဆၢ မ့ၢ်ဝံၤဒီးပသရၣ်မုၣ်နီၢ်ကစၢ်ဒၣ်ဝဲ ကဘါထုကဖၣ်လၢပဂီၢ် မ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ် ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်အီၤလၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ် ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဘူးကတၢၢ်လီၤ ဒီးတနၤကျၢၤ ပလဲၤခီဖျိအီၤပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ပဒိးန့ၢ်ဘၣ်ကဒီးမုၢ်ဃံလၤအသီတနံၤ, ပဂဲၤဆၢထၢၣ်ပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် ပဒိးန့ၢ်ဘၣ်ပှဲၤတၢ်ခွဲးတၢ်ယာ် ဂ့ၤဘၣ်လၢလၢပှဲၤပှဲၤလၢပကအိၣ်ဘၣ်လၢကစၢ်သးဘိယွၤအဂၢၢ်ပူၤ လၢတၢ်သဘျ့, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤအဃိပၢ်ဧၢ, တၢ်ဘျုးလီၤ. စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. မ်ကစၢ်သးဘိယွၤမံဘၣ်တၢ်စံးဘျုးစံးထီၣ်ပတြၢၤအီၤ စိၤစိၤဃၣ်န့ၣ်တက့ၢ်. ပၢ်ဧၢ, စံးဘျုးနၤဒိၣ်နီၢ်မးလၢတၢ်ခဲလၢာ်အဖီခိၣ်န့ၣ်လီၤ. အဂ့ၢ်ဒ်လဲၣ်, ဆၢကတီၢ်ခဲအံၤန့ၣ် ပအိၣ်ဝဲဒၣ်လၢ တၢ်ဆၢကတီၢ်လၢအလွဲၢ်အိၣ်ဝဲဒၣ်အကလုာ်ကလုာ်အဆၢကတီၢ်န့ၣ်လီၤ. သနာ်က့ပစံးဘျုးနၤဒိၣ်နီၢ်မး လၢ ပမုၢ်လၢ်ဘၣ်တၢ်လၢနၤ, ပပာ်ဂံၢ်ပာ်ဘါအလီၢ်အိၣ်ဝဲမ့ၢ်ဝဲနၤ, ပတၢ်သန့ၤအလီၢ်အိၣ်, အဃိပၢ်ဧၢ, စံးဘျုးနၤဒိၣ်နီၢ်မးန့ၣ်လီၤ. အဃိ လၢတၢ်ဒ်သိးအံၤအပူၤန့ၣ် ပကမ့ၢ်ဒၣ်ဝဲကစၢ်အဖိမုၣ်ဖိခွါသ့ၣ်တဖၣ်လၢ သးခုလၢနပူၤ, ပသုသးဟးဂီၤလၢတၢ်ဂ့ၢ်အကလုာ်ကလုာ်အပူၤနီတဂၤတဂ့ၤန့ၣ်, ပလိၣ်ဘၣ်ကစၢ်သးဘိယွၤတၢ်မၤစၢၤ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒီးမုၢ်တဂီၤညါအံၤ ဂီၤကျဲၤအပူၤဒၣ်လဲာ်န့ၣ် ပၢ်ဧၢ, ပစံးဘျုးနၤဒိၣ်နီၢ်မး လၢ ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကတဲာ်ကတီၤအသး လၢအဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါအိၣ်ဝဲအဃိပၢ်ဧၢ, တၢ်ဘျုးလီၤ. ပထံၣ်ဘၣ်လီၤကစၢ်အဖိမုၣ်လုၢ်ဒိၣ်ပှ့ၤဒိၣ်တဂၤအံၤန့ၣ် မ့ၢ်ဝဲဒၣ်ပှၤသးစၢ်တဂၤလီၤ. သနာ်က့ပထံၣ်ဘၣ်လၢ မ့ၢ်မးကစၢ်အဖိမုၣ်တဂၤလၢအအဲၣ်နၤတကးဘၣ်, အဲၣ်နတၢ်သးခုကစီၣ်တၢ်ဖံးတၢ်မၤ, ဒီးဆၢမၤဝဲဒီးမၤဝဲအဂ့ၤကတၢၢ်န့ၣ်လီၤ. အဃိ လၢကစၢ်သးဘိယွၤအတၢ်ဖံးတၢ်မၤအပူၤ ကမၤဘၣ်ဒံးဝဲပှဲၤမးဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤအပူၤဖီခိၣ်အီၤ, ဆိၣ်ဂ့ၤသးညီမၤစၢၤအီၤ, လဲၤတၢ်ဒီးအီၤ ပၢအီၤ ထူၣ်စုနဲၣ်ကျဲအီၤ ဒုးနၢ်ပၢၢ်အီၤ ဒုးကူၣ်သ့အီၤ, ဆိၣ်ဂ့ၤအီၤထူထူတီတီ ဒီး လၢတၢ်လဲၤအပူၤန့ၣ် မုၣ်ကီၤလံၢ်ဒုန့ၣ်တမံခ့ဘၣ်, သနာ်က့ ကမၤနၢၤကွံာ်ဝဲကွ့ၢ်ကွ့ၢ် လၢကစၢ်သးဘိယွၤအဂံၢ်ဘါအဂီၢ်, ဆိၣ်ဂ့ၤသးညီမၤစၢၤအီၤန့ၣ်တက့ၢ်. အိၣ်စ့ၢ်ကီးဒီးဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်လၢနဟ့ၣ်သါအီၤ, အိၣ်ဒံးဒၣ်ဖိဆံးဖိလီၤ. တၢ်ဒိၣ်ထီၣ်တဆီဘၣ်တဆီန့ၣ် ပၢၤဒီးဒုးဒိၣ်ထီၣ်ဘၣ်န့ၢ်အီၤ, ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ကဒိၣ်ထီၣ်လၢနီၢ်ခိနီၢ်သး, လၢတၢ်ဘၣ်ကစၢ်သးဘိယွၤအသးအဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤဘၣ်, ဆိၣ်ဂ့ၤဘၣ်စ့ၢ်ကီးပသရၣ်လၢလဲၤသဃဲၤသဃဲၤတၢ်ဒီးအီၤပူၤစ့ၢ်ကီး, အိၣ်ဒီးအီၤလဲၤတၢ်ဒီးအံးထွဲကွၢ်ထွဲအီၤ ဆိၣ်ဂ့ၤအီၤ, ဒီးမ့ၢ်သ့ၣ်ဒ်အိၣ်ဒီးသးစၢ်သ့ၣ်တဖၣ်သနာ်က့ နၢ်ပၢၢ်လီၤအသးအသိး, ခါဆူညါစ့ၢ်ကီး ကအိၣ်ဒီးတၢ်နၢ်ပၢၢ်လီၤသး, ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး အဖီခိၣ်အဂီၢ် ဆိၣ်ဂ့ၤဘၣ်, ဆိၣ်ဂ့ၤဘၣ်မိၢ်ပၢ် ခံခီယာ်ဘၣ် ဒီပုၢ်ဒီဝဲၢ် ဖိဒိၣ်စၢ်လံၤ တံၤဖိသကိးဖိ ပှၤလၢအဘၣ်ထွဲဒီးအဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပသရၣ်မုၣ် လၢပၢၤန့ၢ်ပှၤလီၢ်ဆ့ၣ်နီၤစ့ၢ်ကီး, ဟ့ၣ်ဘၣ်အီၤလၢနီၢ်ခိဂံၢ်ဘါနီၢ်သးအဂံၢ်ဘါ, ဆိၣ်ဂ့ၤအီၤထူထူတီတီ, ဒီးအဝဲတၢ်သးစဲ တၢ်မၤတခါအံၤပၢ်ဧၢ, ပကွၢ်လိဒီးအီၤတနံၤန့ၣ် ပအၢၣ်လီၤစ့ၢ်ကီးန့ၣ်လီၤ. အဃိလၢတၢ်သးအိၣ်အပူၤ လၢပှၤလၢအလိၣ်ဘၣ်တၢ်မၤစၢၤ လၢကဒိးပၠးသးအဖီခိၣ်အဂီၢ် ထံၣ်ဘၣ်လၢအဝဲ သုးကျဲၤဝဲအဂ့ၤကတၢၢ်, ဒီးဃ့တၢ် ဃ့ဆိတၢ်ကူၣ်ဆိ တၢ်ဟ့ၣ်ကူၣ်ဆိလၢကစၢ်သးဘိယွၤအအိၣ်အသိးဒီး ထံၣ်လၢအဝဲမၤဝဲအဂ့ၤကတၢၢ် အဃိပၢ်ဧၢ, ဆိၣ်ဂ့ၤအီၤ, ဒီးကပူၤဖျဲးဒီး တၢ်ထံၣ်တၢ်ပာ်ဒ့ၣ်ပာ်ကမၣ်အီၤအဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤအီၤ, ဒီးဆိၣ်ဂ့ၤဘၣ်စ့ၢ်ကီးဒ် အဝဲတၢ်တိာ်တၢ်မုၢ်လၢ် ဆိၣ်ဂ့ၤဘၣ် ပှၤသးဘိမ့ၢ်ဂ့ၤ ဖိမုၣ်ဖိခွါလၢနဟ့ၣ်သါအီၤမိၢ် ဒီပုၢ်ဒီဝဲၢ် တမုၣ်တခွါ မုၢ်ဂၤဖါတံၢ် ဖိဒိၣ်စၢ်လံၤ လံၤဖိဖှီၣ်ဖိ ဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ကစၢ်အဖိမုၣ်ဖိခွါ လၢမၤကစၢ်သးဘိယွၤအတၢ်ဖံးတၢ်မၤသ့ၣ်တဖၣ်လီၤ. အဝဲမ့ၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်လီၢ်အါပူၤအါတီၤ အါသနၢၣ်န့ၣ်လီၤ. ပၢ်ဧၢ, အဝဲမ့ၢ်သ့ၣ်တဖၣ်န့ၣ် မၤတ့ၢ်လံဝဲလံ, ဒီးခါဆူညါန့ၣ် ကမၤဘၣ်ဒံးဝဲဒ်အဂ့ၤဒီးအဂ့ၤကတၢၢ်အဖီခိၣ်အပၢ်ဧၢ, ဆိၣ်ဂ့ၤဘၣ်အဝဲမ့ၢ်သ့ၣ် ကိးဒံးနီၢ်ဂၤဒဲး, ကတိၤကသွံတၢ်ဒီးအဝဲမ့ၢ်သ့ၣ်, ဒီးအဝဲမ့ၢ်သ့ၣ်တဖၣ်စ့ၢ်ကီးန့ၣ် ကမ့ၢ်ဒၣ်ဝဲ ကစၢ်အဖိမုၣ်ဖိခွါသ့ၣ်တဖၣ်လၢ ဟ့ၣ်ဆၢဟ့ၣ်ကတီၢ်လၢနၤ, ဒီးအဝဲမ့ၢ်သ့ၣ်တၢ်နၢ်ဟူတၢ်ထံၣ် တၢ်မုၢ်လၢ် တၢ်တိာ်တၢ်သုးတၢ်ကျဲၤ ကိးမံၤကိးမံၤဒဲးန့ၣ် ကမ့ၢ်ဒၣ်ဝဲ တၢ်ဟဲလၢကစၢ်သးဘိယွၤအအိၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ် အဝဲမ့ၢ်သ့ၣ်ကိးဒံးနီၢ်ဂၤဒဲး, ဒီးလၢကစၢ်သးဘိယွၤအတၢ်ဖံးတၢ်မၤအပူၤန့ၣ် ကမၤဘၣ်ဒံးဝဲ ပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤပူၤန့ၣ် ပလိၣ်ဘၣ်ကစၢ်သးဘိယွၤတၢ်မၤစၢၤ, အဂ့ၢ်ဒ်လဲၣ်ပသ့ၣ်ညါဘၣ် တနီၤဘၣ်ကွၢ်ဆၢၣ်မဲာ်ဝဲနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်အိၣ်ဝဲ, ဖိပၢ်ဧၢ, သးကညီၤဒီးမၤဘျါဘၣ်က့ၤအဝဲမ့ၢ်သ့ၣ်, ဒီးကပှဲၤက့ၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤဖီခိၣ်အဆိၣ်ဂ့ၤဘၣ်, ဒီးပထံၣ်ဘၣ်တနီၤ နသုးကျဲၤန့ၣ် တၢ်ဆိၣ်ဂ့ၤလီၤလိၢ်လီၤလး အဂ့ၤကတၢၢ်လၢအမ့ၢ်သ့ၣ်ဂီၢ်အဃိပၢ်ဧၢ, တၢ်ဘျုး, ဒီးသနာ်က့ပထံၣ်လၢတမ့ၢ်တၢ်လၢတၢ်ပှဲၤဒံးဘၣ်, ဒီးကမ့ၢ်က့ၤဝဲတၢ်လၢတၢ်ပှဲၤဂ့ၤကလဲာ်ဖီခိၣ်အပၢ်ဧၢ, ဆိၣ်ဂ့ၤဘၣ်, ဒီးလၢကစၢ်သးဘိယွၤတၢ်ဖံးတၢ်မၤအပူၤန့ၣ် ကမၤဘၣ်ဒံးဝဲပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုတၢ်သူၣ်ဖှံသးညီလၢလၢပှဲၤပှဲၤပူၤန့ၣ် ပလိၣ်ဘၣ်ကစၢ်သးဘိယွၤတၢ်မၤစၢၤ, ဒီးပထံၣ်ဘၣ်လၢ ကစၢ်ဖိမုၣ်ဖိခွါသ့ၣ်တဖၣ်အံၤအဂီၢ်န့ၣ် မုၣ်ကီၤလံၢ်ဒ်န့ၣ်တမံခ့ နီတစဲးဘၣ်, ကွၢ်ဝဲဒၣ်လဲာ်အမဲာ်ချံ တဘံၣ်တစံးဝဲဘၣ်အဃိပၢ်ဧၢ, တၢ်သ့ၣ်တဖၣ်အံၤအပူၤ ကမၤနၢၤဘၣ်ဝဲလၢကစၢ်သးဘိယွၤအဂံၢ်ဘါ, ဒီးဟ့ၣ်ဘၣ်အဝဲသ့ၣ်တဖၣ်လၢသးသဘံၣ်အဂ့ၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ်ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအဝဲသ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်လီၤဆၢဂ့ၤဆၢဝါဘၣ်စ့ၢ်ကီးဒ် မုၢ်တနံၤညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤကျါ ပသ့ၣ်ညါဘၣ်လၢပတံၤသရၣ်သးဒ်လီၤ. အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. အဃိပၢ်ဧၢ, ဟ့ၣ်ဘၣ်ဒံးအီၤလၢ နီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးပထံၣ်ဘၣ်အဝဲအိၣ်ဒီးစံးက့း အိၣ်ဒီးသွံၣ်တိ အိၣ်ဒီးယီၢ်ဒ့ဆါ အပူၤစ့ၢ်ကီးပၢ်ဧၢ, သးကညီၤဒီးမၤဘျါဘၣ်က့ၤဒံးအီၤ, ပှဲၤကပှဲၤက့ၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ် ပလိၣ်ဘၣ်ကစၢ်သးဘိယွၤတၢ်မၤစၢၤ, ဆိၣ်ဂ့ၤသးညီမၤစၢၤဘၣ်ဒံးအီၤ, ဒီးလၢတၢ်တမုာ်တလၤဒီးအီၤအပူၤဒၣ်လဲာ် ပထံၣ်ဘၣ်လၢ ပှၤလၢအလိၣ်ဘၣ်တၢ်မၤစၢၤမ့ၢ်အိၣ်ဒီးပထံၣ်ဘၣ်လၢ တဝံခိၣ်ဒိၣ်ခံဃၢဘၣ်, ပထံၣ်ဘၣ်လၢဂဲၤဆၢထၢၣ်တဘျီဃီ, ဒီးလဲၤဒီးတိစၢၤမၤစၢၤပှၤလၢအလိၣ်ဘၣ်အတၢ်မၤစၢၤသ့ၣ်တဖၣ်န့ၣ်လီၤ. ဖိပၢ်ဧၢ, ဆိၣ်ဂ့ၤဘၣ်အီၤလၢကစၢ်သးဘိယွၤတၢ်ဖံးတၢ်မၤပူၤ, ဒီးဆိၣ်ဂ့ၤဘၣ်စ့ၢ်ကီးပညါလၢလဲၤသဃဲၤသဃဲၤတၢ်ဒီးအပူၤစ့ၢ်ကီး, ဟ့ၣ်ဘၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဃုာ်ဒီးဖိမုၣ်ဖိခွါသ့ၣ်တဖၣ်လၢနဟ့ၣ်သါအီၤသ့ၣ်တဖၣ်, ပထံၣ်ဘၣ်လၢ အိၣ်ဒီးတၢ်နုာ်လီၤနၢ်လီၤ, အိၣ်ဒီးတၢ်ဒိကနၣ်လိာ်သး, အိၣ်ဒီးတၢ်ဃူတၢ်ဖိးအဃိပၢ်ဧၢ, တၢ်ဘျုးလီၤ. ဒီးပထံၣ်ဘၣ်လၢအကျါတနီၤန့ၣ် အခဲအံၤန့ၣ် မၤလိတၢ်လၢကစၢ်သးဘိယွၤ အကၠိစီဆှံအပူၤန့ၣ်လီၤ. လၢတၢ်မၤလိဒီကတီၢ်ပူၤပၢ်ဧၢ, ပၢၢ်ဒီးဆှၢဘၣ်အီၤမ့ၢ်သ့ၣ်ကိးဒံနီၢ်ဂၤဒဲး, ဒီးဒ်န့ၣ်အသိး ကမၤလိဘၣ်တၢ်ဂ့ၤကျဲၤအဖီခိၣ်အဆိၣ်ဂ့ၤဘၣ်, ဒီးဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးကိးဒံနီၢ်ဂၤဒဲး, တကးဒံးဘၣ်ပၢ်ဧၢ, ဆိၣ်ဂ့ၤဘၣ်ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ လၢလါတလါညါအံၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒံးပှၤလၢအချုးန့ၢ်စ့ၢ်ကီး နံၣ်သးခု, မုၢ်နံၤသးခု လၢအချုးန့ၢ်ဘၣ်ဝဲသ့ၣ်တဖၣ်စ့ၢ်ကီးပၢ်ဧၢ, နဆှၢတ့ၢ်လံအမ့ၢ်သ့ၣ်တၢ်အိၣ်မူအသိး, ခါဆူညါစ့ၢ်ကီး ဆှၢဘၣ်အမ့ၢ်သ့ၣ်တၢ်အိၣ်မူ ထူးထူးတီၤတီၤကိးဒံနီၢ်ဂၤဒဲးန့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပမိၢ်ပၢ်ပခိၣ်ပနၢ် ပဖံဖုလၢ မံတူၢ်ပှၤတီၤဆၢကတီၢ်ဃ့ၢ်တကဲလဲၣ်တကဲသ့ၣ်တဖၣ် အိၣ်ဝဲဒၣ်အါမး, ဒီးပထံၣ်ဘၣ်လၢပမဲာ်ချံအိၣ်ဒီးပနၢ်ဟူဘၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဝဲသ့ၣ်တဖၣ်န့ၣ် လၢနီၢ်ခိ လဲၤက့ၤမ့ၢ်တကဲလဲၣ်သနာ်က့ ပထံၣ်ဘၣ်လၢအဝဲသ့ၣ် အနီၢ်သးတခီန့ၣ် သံကစဲးဝဲဒၣ်လၢနပူၤ, ဒီးပထံၣ်ဘၣ်လၢမ့ၢ်မးကစၢ်အဖိမုၣ်ဖိခွါသ့ၣ်တဖၣ်လၢအမုၢ်လၢ်တၢ်လၢနပူၤ, သးခုလၢနပူၤန့ၣ်လီၤ. ဖိပၢ်ဧၢ, ပမ့ၢ်တထံၣ် အဝဲသ့ၣ်ကိးဒံနီၢ်ဂၤဒဲးသနာ်က့န့ၣ် အဝဲသ့ၣ်တဖၣ်န့ၣ် တအိၣ်တဒၢလၢကစၢ်သးဘိယွၤ အခီၣ်ထံးမဲာ်ညါနီတဂၤဘၣ်. ဖိပၢ်ဧၢ, ဟ့ၣ်ဘၣ်ဒံးအဝဲသ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါ, တၢ်သူၣ်မံသးမုာ် တၢ်သူၣ်ခုသးခု လၢတနံၤဂီၢ်တနံၤဂီၢ် တနံၤအဂီၢ်, ဒီးစံးဘၣ်စ့ၢ်ကီးဖိလံၤလၢအံးထွဲကွၢ်ထွဲအီၤမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပပှၤဆူးပှၤဆါသ့ၣ်တဖၣ်န့ၣ်လီၤ. ပၢ်ဧၢ, လၢဟံၣ်လၢဃီ တဆါအံၤတဆါဒၢး လၢခိပှၢ်လၢ်ကျါအိၣ်အါမးန့ၣ်လီၤ. ပၢ်ဧၢ, ဝံသးစူၤလီၤ သးကညီၤဘၣ်က့ၤ ကစၢ်ဖိမုၣ်ဖိခွါသ့ၣ်တဖၣ်အံၤ လၢဘၣ်ကွၢ်ဆၢၣ်မဲာ် နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤအပူၤ ပၢ်ဧၢ, တမုာ်တလၤဘၣ်. သးကညီၤဘၣ်က့ၤဝဲမ့ၢ်သ့ၣ်, ထိးဘၣ်မၤဘျါဘၣ်က့ၤဝဲမ့ၢ်သ့ၣ်, ကကိညၢ်က့ၤဝဲ, ကသးဖှံက့ၤဝဲ, ကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကိးဒံနီၢ်ဂၤဒဲး လၢကစၢ်သးဘိယ့ၣ်ၡူးခရံာ်မံၤ ကိးဒံနီၢ်ဂၤဒဲးအဖီခိၣ်အီၤ ပၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးလၢကျါလီၤ ပသ့ၣ်နီၣ်ဘၣ်ပသရၣ်မုၣ်အ့ဘ့, သးကညီၤအီၤ မၤဘျါအီၤ, ပဝဲၢ်မုၣ်အစီၤသူၣ်ထူအမိၢ်မ့ၢ်ဂ့ၤ, ဒီးဒ်န့ၣ်အသိးစံအံမိၢ်မ့ၢ်ဂ့ၤ, ဒီးဒ်န့ၣ်အသိးပဖိမုၣ်ကလုာ်မုၣ်မ့ၢ်ဂ့ၤ, ဒီးပပုၢ်ဒ့မုၣ် ဆၣ်လီၤအဲၣ်သ့ၣ်တဖၣ်မ့ၢ်ဂ့ၤ, ပဝဲၢ်ကိၣ်အူဒီး ပုၢ်ဒ့မုၣ်သ့ၣ်တဖၣ်မ့ၢ်ဂ့ၤ, ပၢ်ဧၢ အမ့ၢ်သ့ၣ်တၢ်ကွၢ်ဆၢၣ်မဲာ် တၢ်တူၢ်ဘၣ်ခီၣ်ဘၣ် အတၢ်အိၣ်သး တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါဘၣ်. သးကညီၤဒီးမၤဘျါဘၣ်က့ၤ အမ့ၢ်သ့ၣ်ကိးဒံနီၢ်ဂၤဒဲး လၢကစၢ်သးဘိယ့ၣ်ၡူးခရံာ်မံၤန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်က့ၤ ကစၢ်ဖိမုၣ်ဖိခွါ လၢဘၣ်ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ, ဟ့ၣ်ဘၣ်အမ့ၢ်သ့ၣ်သးထီၣ်လၢအဆူၣ် တၢ်နာ်လၢအဂၢၢ်ကျၢၤ, တၢ်နာ်လၢအတဂၢၢ်တကျၢၤ မ့ၢ်အိၣ်လၢပပူၤဒီးဝံသးစူၤလီၤ. နီၣ်ထီၣ်ဟီထီၣ်ကွံာ်န့ၢ်ပှၤ, ဒီးပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပဝဲကစၢ်ဖိမုၣ်ဖိမၢတနီၤလၢအိၣ် 40 ဘျဲၣ်, ဒီးဘၣ်ကွၢ်ဆၢၣ်မဲာ်ဝဲဒၣ်ဒ်အမ့ၢ် ပိာ်မုၣ်လုၢ်လၢ်အသိး, သွေးဆုံးသားဆုံးအီၤအသိး, တၢ်ကဒံကဒါမ့ၢ်ဂ့ၤ, တၢ်ဖ့ၣ်ဆၢအ့ၣ်ထူၣ်မ့ၢ်ဂ့ၤ, သူၣ်အံၣ်သးဆံးသ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, သးကညီၤဒီးမၤဘျါဘၣ်က့ၤ အဝဲမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, သ့ၣ်နီၣ်ဘၣ်စ့ၢ်ကီးဒ်မုၢ်မဆါတနံၤညါအံၤ ခီဖျိလၢထံကီၢ်တၢ်အိၣ်သးအဃိမ့ၢ်ဂ့ၤ, ခီဖျိလၢန့ဆၢၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိမ့ၢ်ဂ့ၤ, ပထံၣ်ဘၣ်ကစၢ်ဖိမုၣ်ဖိခွါ အိၣ်ဝဲဒၣ်အါမးလၢလိၣ်ဘၣ်ကစၢ်သးဘိယွၤအတၢ်မၤစၢၤ, တနီၤလၢလိၣ်ဘၣ်တၢ်ဖံးတၢ်မၤ, တနီၤလၢသးအိၣ်မၤလိတၢ်, တနီၤလၢတၢ်လီၤမၢ်ဖးဒိၣ်အဃိမ့ၢ်ဂ့ၤ, တနီၤလၢဘၣ်ဒိဘၣ်ထံး, ဒီးက့ၣ်ဂီၤဟးဂီၤဒီး မ့ၢ်သ့ၣ်သူၣ်အံၣ်သးဆံးလီၤသးသူၣ်တမုာ်သးတမုာ်သ့ၣ်တဖၣ်အဖီခိၣ်မ့ၢ်ဂ့ၤ, ပၢ်ဧၢ, ပဝဲဒုးသ့ထဲလီၤလၢ ပဆၢဂ့ၤဆၢဝါလီၤ. ပှၤလၢအမၤမုာ်မၤခုၣ်, ပှၤလၢဟ့ၣ်ဆူၣ်ထီၣ်အဂံၢ်ဘါ, ပှၤလၢအမၤဘၣ်လီၢ်ဘၣ်စးန့ၣ် အမ့ၢ်သ့ၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤသ့န့ၣ် မ့ၢ်ယၤထဲကစၢ်သးဘိယွၤတဂၤအံၤန့ၣ်လီၤ. ခိၣ်ပၢ်ဧၢ, သးကညီၤဘၣ်က့ၤ ကစၢ်ဖိမုၣ်ဖိခွါသ့ၣ်တဖၣ်အံၤ လၢဘၣ်လဲၤခီဖျိ တူၢ်ဘၣ်တၢ်အဖီခိၣ် ကဒိးန့ၢ်ဘၣ်က့ၤဝဲတၢ်ဘၣ်လီၢ်ဘၣ်စး, တၢ်သူၣ်မံသးမုာ်ဟဲလၢကစၢ်သးဘိယွၤအအိၣ်အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပထံဖိကီၢ်ဖိပဒူဖိသဝီသ့ၣ်တဖၣ်န့ၣ် ဘၣ်သုးကစီၤထီၣ်အသးလၢတၢ်လီၢ်အါပူၤအါတီၤပူၤစ့ၢ်ကီး, ပၢ်ဧၢ, အိၣ်ဒီးအဝဲမ့ၢ်သ့ၣ် လဲၤတၢ်ဒီးအဝဲမ့ၢ်သ့ၣ်, ဒီးဆိၣ်ဂ့ၤဘၣ်အဝဲမ့ၢ်သ့ၣ်, အံးထွဲကွၢ်ထွဲဘၣ်အဝဲမ့ၢ်သ့ၣ်, ဒီးကိးလၢတနံၤဂီၢ်တနံၤဂီၢ် အလိၣ်ဘၣ်ဝဲန့ၣ် ကဒိးန့ၢ်ဘၣ်ဝဲ ဂ့ၤဂ့ၤကျဲၤလၢဟဲလၢကစၢ်သးဘိယွၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ဒ်ကစၢ်ဖိမုၣ်ဖိခွါ လၢအိၣ်ဝဲဒၣ်လၢ တၢ်လီၢ်အါပူၤအါတီၤစ့ၢ်ကီးန့ၣ်လီၤ. ပထံၣ်ဘၣ်လၢ အဝဲသ့ၣ်တၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ် ပၢ်ဧၢ, ပထံၣ်ဘၣ်ဒီးပသးခုဒိၣ်မး, အဝဲသ့ၣ်တၢ်အိၣ်မူတၢ်အိၣ်သးဒီးတၢ်လၢာ်ဘူၣ်လၢာ်စ့သ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအမဲာ်ညါဘၣ်. ဆိၣ်ဂ့ၤမၤလၢပှဲၤလူလီၤဂာ်လီၤတၢ်ဆိၣ်ဂ့ၤထူထူတီတီအါအါဂီၢ်ဂီၢ် လၢအဝဲသ့ၣ်အတၢ်လီၤဖျဲၣ်လီၤဟိသ့ၣ်တဖၣ်အပူၤ, ဒီးဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးပှၤလၢဟ့ၣ်လီၤသးသုးကျဲၤတၢ်, တနီၤလၢဟ့ၣ်လီၤသးမုာ်သးမၤကျီ တိစၢၤမၤစၢၤတၢ်သ့ၣ်တဖၣ်စ့ၢ်ကီး ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူထူတီတီကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, ဒိၣ်ကတၢၢ်လီၤ ပဝဲထံဖိကီၢ်ဖိသ့ၣ်တဖၣ်န့ၣ်လီၤ. ပဝဲတနီၤဒုး မ့ၢ်ပှၤလၢစူၢ်က့ၤနာ်က့ၤနၤ အၢၣ်လီၤတူၢ်လိာ်တ့ၢ်လံနၤလံ. သနာ်က့ အါဒံအါဂၤဂီၢ်မုၢ်ဂီၢ်ပၤန့ၣ် တသ့ၣ်ညါနၤဒံးဘၣ်. တနီၤနၢ်ဟူဘၣ်ဝဲ, တနီၤပလၢၢ်ဘၣ်ဝဲလံ. က ကအၢၣ်လီၤတူၢ်လိာ်က့ၤနၤလၢမ့ၢ်သ့ၣ်တၢ်အိၣ်မူအပူၤ ကသ့ၣ်ညါနၤဂ့ၤဂ့ၤကျဲၤ, ကပၢၢ်လၢာ်ဘၣ်က့ၤနၤဂ့ၤကျဲၤအဖီခိၣ်အီၤ ဆိၣ်ဂ့ၤသးညီဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ ဒ်န့ၣ်အသိးန့ၣ်လီၤ. ဆိၣ်ဂ့ၤသးညီမၤစၢၤဘၣ်စ့ၢ်ကီးဒ်မုၢ်ဆါတနံၤညါအံၤ ပဖိသးစၢ်သ့ၣ်တဖၣ် ခီဖျိလၢတၢ်ကွၢ်ဟုၣ်ကွၢ်စူၣ်အဃိသတးန့ၣ် အဝဲသ့ၣ်တဖၣ်န့ၣ် ဘၣ်ဟးတုၤဝဲဒၣ်လၢတၢ်လီၢ်အါပူၤအါတီၤအပူၤစ့ၢ်ကီး အိၣ်ဒီးဝဲမ့ၢ်သ့ၣ် လဲၤတၢ်ဒီးဝဲမ့ၢ်သ့ၣ် ဖဲအဝဲသ့ၣ်တူၢ်အိၣ်တၢ်ဆိးတၢ်အလီၢ်န့ၣ် ကကဲဘျုးကဲဖှိၣ်ဒၣ်ဝဲ ဒီးကကဲထီၣ်ဒၣ်ဝဲတၢ်ဆိၣ်ဂ့ၤလၢခိၣ်ဃၢၤအဂီၢ်, ကကဲထီၣ်ဒၣ်ဝဲတၢ်ကပီၤ, ဒီးအဝဲသ့ၣ်တဖၣ်န့ၣ် ကအိၣ်ဒီးတၢ်ပာ်သူၣ်ပာ်သးလၢအဂ့ၤ, ကအိၣ်ဒီးတၢ်ပလီၢ်သူၣ်ပလီၢ်သးလၢအဂ့ၤ, ဒီးဒ်မ့ၢ်သးစၢ်သ့ၣ်တဖၣ်အသိးန့ၣ် သုတမ့ၢ်ပှၤသ့ၣ်တဖၣ်လၢနန့ၢ်လီၤအဂံၢ်တဘါတဂ့ၤ, မ့ၢ်တခီန့ၣ် ကမ့ၢ်ပှၤသ့ၣ်တဖၣ်လၢ ပာ်ဂံၢ်ပာ်ဘါနၤ, ပာ်ဒိၣ်နၤပျံၤနၤလၢတၢ်အိၣ်မူပူၤန့ၣ် ပလိၣ်ဘၣ်ကစၢ်သးဘိယွၤတၢ်မၤစၢၤ, ဒီးဆိၣ်ဂ့ၤဘၣ်စ့ၢ်ကီးဒ် ပဖိသးစၢ်တနီၤ လၢဟးဖံးဟးမၤတၢ်လၢတၢ်လီၢ်အါပူၤအါတီၤအပူၤစ့ၢ်ကီးပၢ်ဧၢ, အံးထွဲကွၢ်ထွဲဒီးပၢၢ်ဒီးဒီတဒၢဒီးဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူ ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပအိၣ်စ့ၢ်ကီးဒီး ပဖိတနီၤဒီးပ ဒီပုၢ်ဝဲၢ်တနီၤ လၢတၢ်မၤလိအပူၤလီၤ. တနီၤလၢတီၢ်ဖုၣ်, တနီၤလၢတီၢ်ခၢၣ်သး, တနီၤလၢတီၢ်ထီဒီးတနီၤလၢဖၠၣ်စိမိၤ, တနီၤလၢဟံးမၤလိအါထီၣ်သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်န့ၣ်လီၤ. ပၢ်ဧၢ, လၢပထံလီၢ်ကီၢ်ပူၤ ပလၢဒီးလၢပထံဂုၤကီၢ်ဂၤ ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မၤလိတၢ်သ့ၣ်တဖၣ်, လံာ်လဲၢ်လၢဘၣ်မၤလိဝဲသ့ၣ်တဖၣ်န့ၣ် ဒုးနၢ်ပၢၢ်အီၤဒုးကူၣ်သ့အီၤ, ဒီးဒ်န့ၣ်အသိး ကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ အဲၣ်တၢ်ကူၣ်ဘၣ်ကူၣ်သ့, သးစဲအဲၣ်ဖးလံာ်, ဒီးအဝဲသ့ၣ်တဖၣ်န့ၣ် ကအိၣ်ဒီးတၢ်စီၣ်မဲာ်စီၣ်နါ, တၢ်ပညိၣ်တၢ်တိာ်လၢအထီ, ဒီးခါဆူညါန့ၣ် ကကဲထီၣ်ဒၣ်ဝဲ ပှၤခိၣ်ဒိၣ်နၢ်လဲၢ်, ပှၤလုၢ်ဒိၣ်ပှ့ၤဒိၣ်, ပှၤကူၣ်ဘၣ်ကူၣ်သ့ ကိးဒံးနီၢ်ဂၤဒဲးအဖီခိၣ်အပၢ်ဧၢ, ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဟ့ၣ်ဘၣ်အဝဲသ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤတတီၤတီၤ ကိးဒံးနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပထံၣ်ဘၣ်လၢ ကစၢ်ဖိမုၣ်ဖိခွါသ့ၣ်တဖၣ်လီၤ. ပမ့ၢ်လၢကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိလီၤ. ပဝဲတနီၤန့ၣ် ပအိၣ်ဝဲဒၣ်လၢကစၢ်သးဘိယွၤတၢ်လုၢ်ဟံၣ်ပူၤ, ဒီးပဝဲတနီၤန့ၣ် ပအိၣ်ဝဲဒၣ်လၢဆဲးကျိးန့ၢ်တီၤအပူၤန့ၣ်လီၤ. ဒီးလၢဆဲးကျိးန့ၢ်တီၤအပူၤန့ၣ် ပသ့ၣ်ညါဘၣ်လၢ ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢတၢ်လီၢ်အါပူၤအါတီၤန့ၣ်လီၤ. ဒီးကဲထီၣ်မၤဒိကွၢ်လိ ဒိထီၣ်ထီလၢပဂီၢ်စ့ၢ်ကီးန့ၣ်လီၤ. ပၢ်ဧၢ, အဝဲသ့ၣ်တဖၣ်န့ၣ် ကအိၣ်ဒီးသးတၢ်ထုကဖၣ်, ကအိၣ်ဒီးတၢ်မုၢ်လၢ်, တၢ်လၢနအိၣ်, ဒီးကအိၣ်စ့ၢ်ကီးဒီးတၢ်တိာ်တၢ်ပညိၣ် အကလုာ်ကလုာ်အမျိုးမျိုးန့ၣ်လီၤ. ပၢ်ဧၢ, တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါဘၣ်. ဆိၣ်ဂ့ၤမၤလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒ်သးဆၢန့ၢ်ဘၣ်အသိးပၢ်ဧၢ, ဝံသးစူၤလီၤ. မၤလၢပှဲၤန့ၢ်ဘၣ်န့ၣ် ထူထူတီတီကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ဟံၣ်ဖိဃီဖိဒူၣ်ဖိထၢဖိ, ပှၤလၢအဘၣ်ထွဲဒီးအဝဲသ့ၣ် ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ကျါ ပထံၣ်ဘၣ်ပအိၣ်စ့ၢ်ကီးဒီးပဖိပလံၤသ့ၣ်တဖၣ် လၢမၤလိတၢ်အရ့ၣ်သ့ၣ်တဖၣ်န့ၣ်, ပၢ်ဧၢ, ဒီတဒၢဘၣ်အဝဲသ့ၣ်တၢ်အိၣ်မူ, ပၢၤဘၣ်အဝဲသ့ၣ်တၢ်အိၣ်မူ ဒီးအဝဲသ့ၣ်အရဲၣ်တနီၤန့ၣ် ပထံၣ်ဘၣ်လၢမုၣ်ကီၤလံၢ် တၢ်လ့ပစီန့ၣ် အိၣ်ဝဲဒၣ်အကလုာ်ကလုာ်အမျိုးမျိုး လၢကမၤဟးဂူာ်ဟးဂီၤ အဝဲသ့ၣ်တၢ်အိၣ်သးန့ၣ်လီၤ. ဖိ ပၢၤဘၣ် ဖိမုၣ်ဖိခွါသ့ၣ်တဖၣ်အံၤအတၢ်အိၣ်မူ, ထူၣ်စုနဲၣ်ကျဲဒီးဆှၢဘၣ်အဝဲသ့ၣ် ကိးဒံးနီၢ်ဂၤဒဲး လၢအဆံးမ့ၢ်ဂ့ၤ, ဒိၣ်ထီၣ်သီသ့ၣ်တဖၣ်မ့ၢ်ဂ့ၤ, အပူၤကိးဒံးနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပ ဟံၣ်ခိၣ်ဃီခိၣ်သ့ၣ်တဖၣ်န့ၣ်လီၤ. တနီၤပပၢ်သ့ၣ်တဖၣ်ဘၣ်တီခိၣ်ရိၣ်မဲဟံၣ်အိၣ်, တနီၤပမိၢ်သ့ၣ်တဖၣ်ဘၣ်တီခိၣ်ရိၣ်မဲဟံၣ်အိၣ်ဝဲဒၣ်န့ၣ်လီၤ. အဃိ ဘၣ်လၢဘၣ်တၢ်ဘၣ်တီခိၣ်ရိၣ်မဲဟံၣ်အပူၤ ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် ဘၣ်လဲၤခီဖျိ ကွၢ်ဆၢၣ်မဲာ်တၢ်အိၣ်ဝဲဒၣ်အကလုာ်ကလုာ်အမျိုးမျိုးဖီခိၣ်, ဟ့ၣ်ဘၣ်အဝဲသ့ၣ်သးအဂံၢ်ဘါ, နီၢ်ခိဂံၢ်ဘါ, ဒီးဆိၣ်ဂ့ၤဘၣ်စ့ၢ်ကီး ဆူထံၣ်န့ၢ်တၢ်ဖံးတၢ်မၤလၢဖံးမၤဝဲသ့ၣ်တဖၣ် အကလုာ်ကလုာ်အမျိုးမျိုး, ကဘၣ်လီၢ်ဘၣ်စး, ကဘၣ်ဂ့ၢ်ဘၣ်ဝီ, ကဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအအိၣ်, ဒီးကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢနၤ, အိၣ်ဒီးတၢ်နာ်နၤဂၢၢ်ကျၢၤလၢတၢ်အိၣ်မူပူၤကိးဒံးနီၢ်ဂၤဒဲးဖီခိၣ်အဂီၢ်, ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ. ပစံးဘျုးနၤဒိၣ်နီၢ်မးလီၤ. နပာ်ပှၤဖဲခရံာ်တၢ်အိၣ်ဖှိၣ်ဖဲအံၤ, ဒီးတကးဒံးဘၣ် ပအိၣ်ဘၣ်ဒီးပခိၣ်ပနၢ် လၢမ့ၢ်ပသရၣ်သရၣ်မုၣ်သ့ၣ်တဖၣ် ပမုၢ်ဂၤပဖါတံၢ် ပဖံဖိလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအအဲၣ်နၤတကးဘၣ် အဲၣ်နတၢ်သးခုကစီၣ်တၢ်ဖံးတၢ်မၤ အဲၣ်ပဝဲဖိလံၤ ဒီး နဲၣ်ပဝဲဖိလံၤကျဲလၢအဂ့ၤဒီးအဂ့ၤန့ၣ်လီၤ. ပၢ်ဧၢ, ပအိၣ်ဘၣ်ဒီးခိၣ်နၢ်ဒ်သိးအံၤအဃိ စံးဘျုးနၤဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်ပခိၣ်ပနၢ်သ့ၣ်တဖၣ်အံၤကိးဒံနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်တုၤလၢနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, ဒီးဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအီၤမ့ၢ်တုၤကိးဒံနီၢ်ဂၤဒဲး, ပဝဲဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်မၤသကိး တံၤဖိသကိးဖိသ့ၣ်တဖၣ်မ့ၢ်ဂ့ၤ, ပခိၣ်ပနၢ်သ့ၣ်တဖၣ် နဲၣ်ပှၤကျဲလၢအဂ့ၤဒီးအဂ့ၤလီၤ. အဃိပကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်ကျဲလိၤလိၤ ဒ်တၢ်ဘၣ်ကစၢ်သးဘိယွၤအသးဂီၢ် ဆိၣ်ဂ့ၤသးညီမၤစၢၤဘၣ် ပတၢ်အိၣ်မူပကကဲထီၣ်ဒၣ်ဝဲတၢ်ဆိၣ်ဂ့ၤတၢ်ကပီၤ အဂ့ၤကတၢၢ်ကိးဒံနီၢ်ဂၤဒဲးအဖီခိၣ် ဆိၣ်ဂ့ၤဘၣ်, ဒီးဆိၣ်ဂ့ၤဘၣ်စ့ၢ်ကီးဒံး ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ်လၢဟ့ၣ်လီၤသး လၢတၢ်ဆါဟံၣ်တၢ်ဆါဒၢး တနီၤမုာ်သးမၤကလီပူၤ, ဒီးတနီၤခီဖျိလၢထံကီၢ်တၢ်အိၣ်သးအဃိ သးလီဘၣ်ဝဲလၢတၢ်မုာ်တၢ်ခုၣ်တၢ်ဃူတၢ်ဖိးအဃိ ဟ့ၣ်လီၤသးသ့ၣ်တဖၣ်အိၣ်ဝဲ, ပၢ်ဧၢ, အံးထွဲကွၢ်ထွဲဒီးပၢၤဒီးဆှၢဒီးဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲး, ဒီးတဒၢဘၣ်အီၤမ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲး, ဒီးလၢတၢ်ကူစါယါဘျါ ပှၤဘၣ်ဆူးဘၣ်ဆါအပူၤစ့ၢ်ကီး ပၢ်ဧၢ, ဒုးနၢ်ပၢၢ်အီၤ, ဒုးထံၣ်အီၤ, ဒုးကူၣ်သ့ကူၣ်ဘၣ်အီၤ, ဒီးကကူစါယါဘျါဘၣ်တၢ်အဂ့ၤကတၢၢ်ကိးဒံနီၢ်ဂၤဒဲး ဖီခိၣ်အီၤဆိၣ်ဂ့ၤဘၣ်, ဒီးလၢကဘၣ်အံးထွဲကွၢ်ထွဲဘၣ်ဆူးဘၣ်ဆါအဖီခိၣ်န့ၣ် ကအိၣ်ဒီးသးလၢအမုာ်အခုၣ်အဖီခိၣ်အီၤ ပၢ်ဧၢ, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပှၤလၢ လဲၤထီၣ် က့ၤလီၤတၢ်လၢ မုၢ်တနံၤညါအံၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ပစံးဘျုးနၤ လၢ ပတၢ်သန့ၤအလီၢ်အိၣ်ဒီးပကွၢ်ထီၣ်တၢ်အလီၢ် အိၣ်ဒီးပဃ့ထီၣ်ကိးတၢ်ထီၣ်အလီၢ်အိၣ်အဃိတၢ်ဘျုးလီၤ. ပတၢ်ဃ့သ့ၣ်တဖၣ်ဒ်န့ၣ်ပၢ်ဧၢ, တမ့ၢ်လၢအလၢပှဲၤဘၣ်. အိၣ်လီၤဖျဲၣ်လီၤဟိအိၣ်ဝဲဒၣ်အါမးလီၤ. ဝံသးစူၤမၤလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးပဃ့တၢ် တမ့ၢ်လၢပတၢ်ဂ့ၤအဃိပဃ့ဘၣ်. ပၢ်ဧၢ, ပျၢ်ကွံာ်ပတၢ်လီၤတူာ်လီၤကာ်ပတၢ်တဂ့ၤတဘၣ်, ဒီးဝံသးစူၤလီၤ တူၢ်လိာ်ဘၣ်ပတၢ်ဃ့ လၢပခိၣ်သးဘိယ့ၣ်ၡူးခရံာ်, ပှၤနစၤရ့းဖိယ့ၣ်ၡူးခရံာ်အမံၤ ပဃ့နၤ, ဒီးပစံးဘျုးက့ၤနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအီၤချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဖဲလၢပှၤလၢအမုၢ်ဆါတနံၤတက့ၢ်. ပျၢ်လၢ်ပကမၣ်ဒ်ပျၢ်အံၤပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤန့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်တသီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. ဆူနၢ်ပၢၢ်သး ခိၣ်ချ့တမ့ၢ် လၢနၢ်ပၢၢ်တၢ်ဘၣ်ဆၢဟ့ၣ်ဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလဲၤပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢဒုးလၢဒုးပှဲၤဝဲဒၣ်လၢဖိခွါခရံာ်ကစၢ်အံၤန့ၣ် ခီဖျိပအိၣ်လၢခရံာ်အပူၤဒီးဒိးပၢဒိးဆှၢပသးအီၤ ဒီးတနံၤအံၤဒုးနၢ်ပၢၢ်ပှၤလၢပကလဲၤတၢ်လၢတၢ်အဲၣ်ယွၤပျံၤယွၤဒီးသ့ဟးဆှဲး, ကယဲၢ်မ့ၢ်တၢ်လၢကမၤယံၤပှၤဒီးကစၢ်ဒီးအိၣ်ကတဲာ်ကတီၤသးဒ်တလးမုၢ်ပိာ်မုၣ် ယဲၢ်ဂၤလၢအပှဲၤဒီးသိဒီးပျဲခရံာ် ပၢပသူၣ်ပသးဆိၣ်ဂ့ၤဘၣ် ပိာ်မုၣ်ကရၢခိၣ်နၢ်သ့ၣ်တဖၣ် ဒီးပှၤမၤသကိးတၢ်လၢတနံၤအံၤမၤသကိးတၢ်ခဲလၢာ် ဆိၣ်ဂ့ၤဘၣ်စ့ၢ်ကီးတနံၤအံၤကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ကစၢ်ဖိမုၣ်ဖိခွါလၢအိၣ်ဒီးတၢ်စံးဘျုးစံးဖှိၣ်, ဖ ဖိမုၣ်ဖိခွါလၢအအိၣ်ဒီးတၢ်ဆူးတၢ်ဆါလၢတၢ်ဆူးတၢ်ဆါလီၤမံဒၢး, ဒီးတနံၤအံၤပှၤလၢအိၣ်ဒီးကယဲၢ်မ့ၢ်တၢ်ဝံယိာ်ဃၢသ့ၣ်တဖၣ်, ဒီးတနံၤအံၤ ကစၢ်ဖိမုၣ်ဖိခွါသ့ၣ်တဖၣ် လီၤလီၤဆီဆီဒံးသးဒ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, သရၣ်မုၣ်နံၤသီဖီဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးတနံၤအံၤဒီပုၢ်ဝဲၢ်လၢနုာ်လီၤတၢ်ထုကဖၣ်ထးသွဲ ဒီးကမၤကလၢအနွံဖးဖီတၢ်ဘူၣ်တၢ်ဘါ ဃုာ်ဒီးယွၤအတၢ်ဆိၣ်ဂ့ၤဘိၣ်ဘံက့ၤယွၤအပှၤမုၣ်လၢအိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ဃုာ်ဒီးပှၤမၤသကိးတၢ်သ့ၣ်တဖၣ်ကိးဒံနီၢ်ဂၤဒဲးလၢသးပှၢ်တီၢ်မိၢ်ပၢ်တီၢ်သးစၢ်တီၢ်ဖိဒံဖိသၣ်တီၢ်ကိးဒံနီၢ်ဂၤဒဲးအလိၤ တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤမုၢ်နံၤသီတနံၤ Happy New Day to you all. တၢ်ဘျုး မ်ယွၤဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်.